ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဒီဝဲၢ် တမှံၤသကိးမုၢ်ဂၤဖါတံၢ်ကိးဒံနီၢ်ဂၤဒဲးနီၤ. ခဲအံၤဒုး ပဟဲဒီးပတိကဒီးလိာ်သး ဒီးကညီ library လၢအမ့ၢ်ဝဲဒၣ်ပှၤကညီအလံာ်ရိဒၢး လၢအသီတဘျီကဒီးလံန့ၣ်လီၤ. လၢပတၢ်ဟဲတိလိာ်သးတဘျီညါအံၤန့ၣ်နီၤ, ကညီ library ကဟဲတဲယုာ်န့ၢ်သုကဒီးတၢ်တဲလၢအသီတယုၢ်ကဒီး, ဒီးတၢ်တဲလၢကညီ library ကတဲန့ၢ်သုလၢ နၣ်ရံၣ်ဒီးဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်တဲလၢ အဝဲပနၢ်ဟူဘၣ်လၢကၠိတနီၤ ဒီးပှၤကညီအတၢ်လဲၤခီဖျိတနီၤန့ၣ်လီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ယနာ်လၢ သုမ့ၢ်ကနၣ်ဝဲဒၣ် တၢ်တဲဖိသ့ၣ်တဖၣ်အံၤ လီၤတံၢ်လီၤဆဲးဒီး သုမ့ၢ်ကနၣ်ဝဲဒၣ်တၢ်တဲဖိသ့ၣ်တဖၣ်အံၤ တုၤလၢအကတၢၢ်ဒုး ယဆိကမိၣ်လၢ ဖဲအလီၢ်အိၣ်န့ၣ်ဒီး သုသူအီၤကသ့ဝဲဒၣ်လီၤ. ဘၣ်မနုၤအခိၣ်ဃိလဲၣ် တၢ်တဲဖိအဝဲဒုးကဲဘျုးကဲဖှိၣ်ဖးဒိၣ်ညါ, ဒီးသု ပှၤတနီၤနီၤလၢအတဲပူသ့ၣ်တဘၣ်ဘၣ်, ပှၤတနီၤနီၤလၢ အဝဲ မူဒါမ့ၢ်လီၤဘၣ်အီၤတဲပူတဘၣ်ဘၣ်သ့ၣ်တဖၣ်န့ၣ် အဝဲသုကၠိခီအီၤသ့လီၤ ယဆိကမိၣ်န့ၣ်လီၤ. အခိၣ်ဃိန့ၣ်ဒီး sorry, ပူဖိသ့ၣ်တဖၣ်အံၤဒုး မ့ၢ်ဝဲဒၣ်ပူဖုၣ်ဖုၣ်ဖိ လၢအကဲထီၣ်ပတၢ်မၤလိ ဒီးအကဲထီၣ်ဝဲဒၣ် ပ တၢ်ဒိသူၣ်ဒိသး လၢပဂီၢ်န့ၣ် ကဲထီၣ်ဝဲဒၣ် ပတၢ်မၤလိတခါလီၤ. အခိၣ်ဃိန့ၣ် ကဲပတဲယံာ်ဒီးယံာ်လီၤ ခဲပကလဲၤလၢပတၢ်တဲလီၤနီၤ. ဒီးပူနီၣ်ဂံၢ်တၢတယုၢ်လၢလၢယကတဲန့ၢ်သုအခိၣ်တီအံၤန့ၣ်နီၤ, ယပာ်လီၤဝဲဒၣ်လၢအမ့ၢ်ဝဲဒၣ်နီၤ the Lord Friend နီၤ, အဝဲပသံၣ်ဖိလၢအလီၤမၢ်နီၤ, ပသံၣ်ဖိလၢအလီၤမၢ်နီၤ. တၢ်လၢပသံၣ်ဖိလၢအလီၤမၢ်ဝဲဒၣ်အပူအံၤန့ၣ်နီၤ, မ့ၢ်ကဟဲသးဒ်လဲၣ်ဒီး ပကဟဲဒီးဒိကနၣ်သကိးစးကွၢ်ထံၣ်ယၤနီၤ. ဖဲန့ၣ်န့ၣ် တၢ်တဲဝဲဒၣ်တဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နီၤ. တၢ်လၢသဝီဖိတဖျၢၣ်အပူၤန့ၣ် မ့ၢ်ဝဲဒၣ်သဝီလၢဃံဃံလၤလၤ, မ့ၢ်ဝဲဒၣ်သဝီလၢအဖျါကစကဲကဆှီတဖျၢၣ်လီၤ. သဝီဝဲအံၤန့ၣ်နီၤ အိၣ်သူၣ်လီၤသး အဝဲ လၢကစၢၢ်ကသရ့ထ့အနံၤန့ၣ် ဒီးသဝီဖိဝဲအံၤ အဝဲအိၣ်သူၣ်လီၤအသးလၢကစၢၢ်သရ့ထ့အနံၤန့ၣ် မ့ၢ်ကွၢ်လၢအဝဲပာ်ဒီးကစၢၢ်, နမ့ၢ်ကွၢ်လၢအဝဲပာ်ဒီး အဝဲကစၢၢ်က့လီၤ. ဒီးနမ့ၢ်ကွၢ်ဒီးအိၣ်ဒီးထံကျိထံကွၢ်သ့ၣ်တဖၣ် ထံကျိဖိအိၣ် ထံကျိဖးဒိၣ်အိၣ်, ဒီးသ့ၣ်ဖိသ့ၣ်အိၣ်ဒီးသ့ၣ်ဖိ ဒီးသ့ၣ်ဖးဒိၣ်သ့ၣ်တဖၣ် ဒီးဖဲသဝီဝဲအံၤအကပိာ်ကပၤန့ၣ်ဒုး မ့ၢ်ဘၣ်တဲဒုး ပှၤကညီအိၣ်ဒီးအဝဲ မၤအီၣ်စ့ၤသ့ၣ်တဖၣ်နီၤ, ဒီးမၤအီၣ်ဃုာ်သ့ၣ်တဖၣ် ဘၣ်ဆၣ်နာ်က့ဒီးပှၤသ့ၣ်တဖၣ်န့ၣ် မၤအီၣ်စ့ၤမၤအီၣ်ဃုာ်န့ၣ် ကတီၤဝဲဂ့ၤမးနီၤ. အဝဲအတၢ်ဖိတၢ်လံၤအဘုအဟုမ့ၢ်ဂ့ၤ, အတၢ်မုၢ်တၢ်ဘိမ့ၢ်ဂ့ၤ ဖျါဂ့ၤမး, ကိးဆၢကတီၢ်ဒဲးန့ၣ် ဖျါလါဟ့လီၤ. ဒီးအဝဲသ့ၣ်ဘၣ်တၢ်ဝဲန့ၣ် အဝဲသ့ၣ်ကတီၤပှၢ်က့ၤ အဝဲသ့ၣ်ကတီၤစ့ၢ်ကီးအဟီၣ်ခိၣ်က့ၤ ဒီးအဝဲသ့ၣ် တၢ်မုၢ်တၢ်ဘိန့ၣ် ကိးဆၢကတီၢ်ဒဲးန့ၣ် အဝဲဖျါလါဟ့လီၤ. တၢ်ကိၢ်ခါဒီးအဝဲသ့ၣ်မၤအီၣ်တၢ်လီၤ, တၢ်စူၤခါဒီးအဝဲသ့ၣ်မၤအီၣ်တၢ်လီၤ. ဒီးအတၢ် အကစၢၢ်သ့ၣ်တဖၣ်န့ၣ် အဝဲအသံၣ်အဃုာ်သ့ၣ်တဖၣ်န့ၣ် ဖျါဝဲဒၣ်လါဟ့ထီဘိလီၤ. ဒီးအိၣ်စ့ၢ်ကီးဒီးထိၣ်ဖိလံၣ်ဖိသ့ၣ်တဖၣ်, ဒီးဆၣ်ဖိကီၢ်ဖိလၢအဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤဖဲန့ၣ်, ဒီးဘၣ်ဆၣ်နာ်က့ ဆၣ်ဖိကီၢ်ဖိဒီးပှၤကညီသ့ၣ်တဖၣ်န့ၣ် တထီဒုၣ်တထီဒါလိာ်အသးဘၣ်. ပမ့ၢ်ဘၣ်ကွၢ်ဒုး ဆၣ်ဖိကီၢ်ဖိအဒိၣ်ဒုးအိၣ်က့ၤကီးလီၤနၤ, ဒ်အတဲဝဲအသိးန့ၣ်, ဆၣ်ဖိကီၢ်ဖိအဒိၣ်မ့ၢ်အိၣ်ဘၣ်ဆၣ်နာ်က့န့ၣ် ဆၣ်ဖိကီၢ်ဖိအဖးဒိၣ်သ့ၣ်တဖၣ်န့ၣ် အိၣ်တၢ်လီၢ်လၢအယံၤန့ၣ် အိၣ်တၢ်လီၢ်လၢအယံၤ, ဒီးဆၣ်ဖိကီၢ်ဖိ လၢအအိၣ်ဘံၣ်အိၣ်ဘူးသ့ၣ်တဖၣ်န့ၣ် မ့ၢ်ဝဲဒၣ်ဆၣ်ဖိကီၢ်ဖိမၤတၢ်ဒိၣ်ဒိၣ်ဒီးဒိၣ်ဒိၣ် ပမ့ၢ်တဲ အဒိၣ်ကတၢၢ်ဒုး ကဲဝဲကဆီသ့ၣ်မတၤ, ကဆီသ့ၣ်မတၤန့ၣ် အိၣ်ယံၤဒံး, အိၣ်ဝဲတၢ်ဟိတၢ်ဃီ, မ့ၢ်ဝံၤဘျီ ပတၢၢ်ပဒဲသ့ၣ်တဖၣ်မ့ၢ်ဂ့ၤ ထိၣ်ဖိလံၣ်ဖိ တၢ်မဲာ်စံၣ်စိၤမုာ်မး, ဖဲန့ၣ်န့ၣ် တၢ်လၢထိၣ်ခဲလၢာ်အကျါန့ၣ် အဝဲန့ၣ်ကနၣ်အီၤအကိးန့ၣ် ကဲသိးထိၣ်ကံၣ်ကွဲၤသ့ၣ်မ့ၢ်ဂ့ၤ ထိၣ်ကးကဲသ့ၣ်တဖၣ်မ့ၢ်ဂ့ၤ အဝဲ ထိၣ်လွံၢ်သ့ၣ်တဖၣ်မ့ၢ်ဂ့ၤ, ထိၣ်ကိးကူၤသ့ၣ်တဖၣ်မ့ၢ်ဂ့ၤ မ့ၢ်ကိးန့ၣ် သယုၢ်သညိဂ့ၤမးလီၤ. အခိၣ်ဃိန့ၣ်ဒီး အဝဲတၢ်လီၢ်ဝဲန့ၣ်အိၣ်ပှဲၤဒီးသ့ၣ်ဒီးဝၣ်ဒီးဆၣ်ဖိကီၢ်ဖိ ဒီးပှၤခူပှၤကညီလီၤ. ဒီးပှၤခူပှၤကညီ အိၣ်ဖဲန့ၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢအိၣ်ဃူအိၣ်ဖိး, ပှၤသ့ၣ်တဖၣ်လၢအိၣ်ဒၣ်လၢ အဝဲတၢ်နၢ်ပၢၢ်လိာ်သးအဖီခိၣ်လီၤ မ့ၢ်တဲ ဒီးပှၤသ့ၣ်တဖၣ်န့ၣ် အဝဲ တဂၤဒီးတဂၤန့ၣ် မ့ၢ်လီၤဘၣ်တၢ်ကီတၢ်ခဲမ့ၢ်တမံၤတမံၤန့ၣ် လူၤတိၢ်စၢၤမၤစၢၤလိာ်သးဂ့ၤမး ဒီးသဝီဖိဝဲန့ၣ် အဝဲဟံၣ်သ့ၣ်တဖၣ်န့ၣ် သူၣ်လီၤသးန့ၣ် တဖျၢၣ်ဆံး တဖျၢၣ်ဆံးန့ၣ် နကွၢ်ဂ့ၤဒိၣ်မး, ဒီးဘၣ်ဆၣ်သနာ်က့အီၤန့ၣ် မ့ၢ်ဘၣ်ကွၢ်န့ၣ် အဝဲသဝီဝဲန့ၣ်ဒီး အကပိာ်ကပၤ သဝီဒီတဖျၢၣ်န့ၣ် ဘၣ်တၢ်ကရၢၢ်ဃာ်အီၤလီၤ. ဘၣ်တၢ်ကရၢၢ်ဃာ်အီၤန့ၣ်ဒီး သဝီအတီၤသ့ၣ်တဖၣ်န့ၣ်န့ၣ် ပှၤဒုးထီၣ်ဝဲဒီးတၢ်မုၢ်တၢ်ဘိသ့ၣ်တဖၣ်န့ၣ် ကွၢ်ဂ့ၤမး, ဒီးထံကျိထံကွာ်သ့ၣ်တဖၣ်န့ၣ် ပှၤမၤကဆှဲကဆှီဝဲ ဒီးဖဲန့ၣ်ဆၣ်ဖိကီၢ်ဖိအိၣ်ကလုာ်ကလုာ်လီၤ. ဒီးဒ့ၣ်ဖိညၣ်ဖိသ့ၣ်တဖၣ်ပီဂ့ၤမး, ဆွဲၣ်ဖိသဒီဖိသ့ၣ်ပီဂ့ၤမး ဘၣ်တဲန့ၣ် ဒီးအဝဲန့ၣ်လၢ ဟံၣ်ခိၣ်ဃီခိၣ်အါဒူၣ်အကျါန့ၣ် အိၣ်ဝဲဒၣ်ဒီးပိာ်မုၣ်ဖိတဂၤလီၤ. ဟံၣ်ဖိဃီဖိဒူၣ်ကျါန့ၣ် ဒီး ပိာ်မုၣ်ဖိတဂၤန့ၣ် အမံၤမ့ၢ်ဝဲဒၣ်လၢ လံနၤလီၤ. ပိာ်မုၣ်ဖိတဂၤန့ၣ် အမံၤဝဲဒၣ်လၢလံနၤ ဒီးပိာ်မုၣ်ဖိ လံနၤတဂၤအံၤန့ၣ် မ့ၢ်ပိာ်မုၣ်ဖိတဂၤလၢ ကဲထီၣ်ဝဲဒၣ်မိၢ်ပၢ်စုဒုၣ်စုတီၤ, ကဲထီၣ်ဝဲဒၣ်မိၢ်ပၢ်တၢ်တိစၢၤမၤစၢၤဂ့ၤမး, ဒီးအဝဲမ့ၢ်စ့ၢ်ကီးဖိမုၣ်ဖိတဂၤလၢ အဝဲအနၢ်ဖိလိၤလီၤ. ဖဲအမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ, ဒီးအမုၢ်ဂၢ်ဖါတံၢ်မ့ၢ်ဂ့ၤ မ့ၢ်လိၣ်ဘၣ်အီၤတဘျီလၢ်လၢ်န့ၣ် အဝဲတဝံခိၣ်ဒိၣ်ခံဃၢၤ ဒီးတပိၢ်အါတဲအါဘၣ်. ထီဘိန့ၣ် ပှၤမ့ၢ် တဲအီၤတၢ်တမံၤမံၤမ့ၢ် အဝဲဒိကနၣ်ဝဲလီၤတံၢ်လီၤဆဲးဝံၤမးဒီး အဝဲစံးဆၢဝဲလီၤ. ဒီးအတၢ်စံးဆၢဖိသ့ၣ်တဖၣ်န့ၣ် တမ့ၢ်တၢ်စံးဆၢဖိလၢအဒိၣ်အသွါဘၣ်. ထီဘိန့ၣ် မ့ၢ်တသ့ဘၣ်ဒီး ဝံသးစူၤယၤ မုၢ်ဂၤ, ဝံသးစူၤယၤ မိၢ်မိၢ်ပၢ်ပၢ် တဲဝဲဒၣ်, ဝံသးစူၤယၤ နီၢ်နီၢ်ကၠီကၠီ, ယမၤတသ့ဘၣ် တဲဝဲဒၣ်. မ့ၢ်သ့ဃီန့ၣ် မ့ၢ်ယမၤစၢၤနၤသ့လီၤ တဲဝဲဒၣ်. ဒီးအကလုၢ်ဖိန့ၣ် ဟ့ၣ်ထီၣ်ဝဲဒၣ်မုာ်ဒိၣ်မး ဒီးအဝဲမ့ၢ်စ့ၢ်ကီးပိာ်မုၣ်ဖိတဂၤလၢ အဲၣ်တၢ်ကဆှဲကဆှီနီၤ, ဒီးအမိၢ်အပၢ်စ့ၢ်ကီးန့ၣ် တမ့ၢ်လၢပှၤမၤသ့အီၤဘၣ်ယီၢ်ကိးန့ၣ်စ့ၢ်ဘၣ်. ဘၣ်ဆၣ်သနာ်က့ဒီး အပၢ်န့ၣ်တ့ဝဲန့ၢ်ဝဲဒၣ်အီၤ ဟံၣ်ဃံဃံလၤလၤဖိတဖျၢၣ် ဒီးအပၢ်န့ၣ်တ့ဝဲဒၣ်ဟံၣ်ဃံဃံလၤလၤဖိတဖျၢၣ်န့ၣ် အဟံၣ်ခီၣ်ထံးန့ၣ် သူၣ်လီၤဝဲဒီးဖီသ့ၣ်တဖၣ်, သူၣ်လီၤစ့ၢ်ကီးဝဲဒၣ်ဒီး အဝဲ တၢ်သူတၢ်သၣ်အထူၣ်သ့ၣ်တဖၣ်လီၤ. ဒီးနမ့ၢ်ဘၣ်ကွၢ်ဝဲဒၣ်လၢ ပိာ်မုၣ်ဖိလံနၤအဟံၣ်ကရၢၢ်ပူၤအံၤန့ၣ် ဒီးတခိးထူၣ် ပနွဲၢ်ထူၣ် ပမ့ၢ်တဲဒုး အီစၢ်ထူၣ်သ့ၣ်မ့ၢ်ဂ့ၤ အဝဲလါမယၤထူၣ်သ့ၣ်မ့ၢ်ဂ့ၤ ဒီးတၢ်ထူၣ် လၢပှၤအီၣ်သၣ်သ့န့ၣ်အိၣ်ဒီဒူၣ်ညါ ဒီးမ့ၢ်ဘၣ်လၢတၢ်ကိၢ်ခါအဆၢကတီၢ်န့ၣ် အဝဲအဟံၣ်ကရၢၢ်ပူၤန့ၣ် ခုၣ်ဂ့ၤမး ကိးဂီၤဒဲးန့ၣ် တချုးလၢမိၢ်မံပၢၢ်ထီၣ် ဒီးပၢ်လဲၤဖံးလဲၤမၤဒံးဘၣ်န့ၣ် ပိာ်မုၣ်ဖိအံၤန့ၣ် ဂဲၤဆၢထၢၣ်ဖီဝဲမ့ၤ ဒီးဒၢၣ်ဝဲထံ ဒီးပိာ်မုၣ်ဖိအဝဲအံၤန့ၣ် အဝဲဂဲၤဆၢထၢၣ်ခွဲးလီၤစ့ၢ်ကီး ဟံၣ်ပူၤသ့ၣ်မ့ၢ်ဂ့ၤ, လၢဟံၣ်ချၢတၢ်ပျီပူၤသ့လၢအူဝဲလၢအူလီၤ ဆှုသ့ၣ်မ့ၢ်ဂ့ၤ, မၤကဆှဲကဆှီဝဲကၠၢ်ကၠၢ်နးနး, ဒီးမုၢ်မ့ၢ်ဟဲအိၣ်ထီၣ် မုၢ်မ့ၢ်ထီၣ်တစဲးဖိဒီး အိၣ်ဘှံးအိၣ်သါက့ၤဝဲ, ဒီးအဝဲလူဂ့ၤစ့ၢ်ကီးဒီး အဖီထံအဟံၣ်န့ၣ် ဒီးသူၣ်ဝဲစ့ၢ်ကီးဒီးဖီသ့ၣ်တဖၣ်လၢပိပူၤန့ၣ်တပိတပိတပိလီၤ. ဒီးမၤန့ၢ်ဝဲဂ့ၤမး, ဒီးနမ့ၢ်လဲၤဘၣ်ဖဲပိာ်မုၣ်ဖိဝဲအဟံၣ်န့ၣ် လီၤဂာ်ဝဲကဲသိးနလဲၤဘၣ်လၢဟံးဒ့ၣ်တၤသၣ်အလီၢ်လီၤ. ဒီးပှၤတဲဝဲပိစဲန့ၣ်, ဒီးလီၤဂာ်ဝဲနလဲၤဘၣ်လၢ အဝဲဖီကရၢၢ်ပူၤတခါ လၢကျိး လၢဃံဃံလၤလၤတခါအပူၤစ့ၢ်ကီးလီၤ. အခိၣ်ဃိန့ၣ် ပိာ်မုၣ်ဖိဝဲအံၤန့ၣ် အဝဲတမ့ၢ်ပိာ်မုၣ်ဖိလၢအသးနံၣ်အါယီၢ်ကိးန့ၣ်စ့ၢ်ကီးဘၣ်. ဘၣ်ဖဲ 25 26 ယၤန့ၣ် အဝဲမ့ၢ်ပိာ်မုၣ်ပိာ်လိၣ်တၢ်သူၣ်ဖးတၢ်သးဆး, ဒီးပှၤလၢအခိၣ်လၢဃၢၤသ့ၣ်တဖၣ်အဲၣ်ဘၣ်အီၤဒိၣ်မးလီၤ. ဒီးအဝဲအံၤန့ၣ် ပိာ်မုၣ်ဖိအံၤန့ၣ် အဝဲမ့ၢ်ပိာ်မုၣ်ဖိတဂၤလၢ အဲၣ်စ့ၢ်ကီးအဆၣ်ဖိကီၢ်ဖိ, ဘၣ်ဆၣ်သနာ်က့လီၤလီၤဆီဆီန့ၣ် အဝဲသၣ်မံညီၤန့ၣ် အဝဲအဲၣ်ဝဲဒိၣ်မးသၣ်မံညီၤန့ၣ်, အဝဲအမိၢ်န့ၣ်ဘုၣ်ဒီးပာ်န့ၢ်အီၤဒီးဆီသ့ၣ်တဖၣ်မ့ၢ်ဂ့ၤ, ဒီးထိၣ်ဒံၣ်သ့ၣ်တဖၣ်မ့ၢ်ဂ့ၤ, အတၢ်မၤန့ၢ်အီၤဂ့ၤမးနီၤ. နီၢ်ဖဲန့ၣ်ဒီးအဝဲ ပိာ်မုၣ်ဖိအဝဲအံၤန့ၣ် အဟံၣ်ဖိဃီဖိန့ၣ် ကိးဂီၤဒဲးန့ၣ် အိၣ်ဒီးတၢ်ဘူၣ်သကိး တၢ်ဘါသကိး, ဒီးအမိၢ်အပၢ်သိၣ်လိအီၤယံာ်ယံာ်က့က့ဂ့ၤမး. ဘၣ်ဆၣ်သနာ်က့အီၤန့ၣ် ပိာ်မုၣ်ဖိဝဲအံၤန့ၣ် ဖဲလၢအသးအိၣ်ဝဲဒၣ် အနံၣ် 12 13 ခါန့ၣ် အမိၢ်န့ၣ်ဒုး ပာ်လီၤတ့ၢ်ကွံာ်အီၤ, အဝဲဘၣ်အိၣ်တ့ၢ်ဂ့ၤဒၣ်ဝဲထဲထဲ ဒီးအပၢ်ခံဂၤလီၤ. အဒီပုၢ်ဝဲၢ်တအိၣ်ဘၣ်. ဘၣ်ဆၣ်သနာ်က့ဒီးအပၢ်န့ၣ်မ့ၢ်ဝဲဒၣ်ပၢ်တဂၤလၢ အိၣ်ဒီးတၢ်သူၣ်ဆးတၢ်သးဆး, မ့ၢ်ပၢ်လၢအကဒုလီၤတံၢ်, မ့ၢ်ပၢ်လၢကဲဝဲဒၣ်ပၢ်ပံၤပံၤသၣ်သၣ်တဂၤ ဒီးတၢ်လၢကဘၣ်ဟဲသဂၢၢ်ဝဲဒၣ်အဟံၣ်ဖိဃီဖိ, ဒီးတၢ်လၢအဟံၣ်ဖိဃီဖိကဘၣ်ကွၢ်ဆၢၣ်မဲာ်ဝဲန့ၣ် ဒီးတပာ်သူၣ်ကွံာ်လီၤဒိဝဲဘၣ်. ထီဘိန့ၣ်ကျဲးစၢးဝဲလၢအဂ့ၤကတၢၢ်န့ၣ်လီၤ. ဒ်သိးအဖိမုၣ်ဖိဝဲအံၤကဒိၣ်ထီၣ်ဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်အဂီၢ်န့ၣ်, အခိၣ်ဃိန့ၣ်ဒီး ပိာ်မုၣ်ဖိဝဲဖဲလၢအမိၢ်တချုးသံဒံးဘၣ်အခါန့ၣ် အမိၢ်န့ၣ် အိၣ်ဝဲဒၣ်ဒီးပသံးဖိတဘိ လၢအဝဲ အဖံဟ့ၣ်သါတ့ၢ်အမိၢ်န့ၣ် ပတဲဝဲအမွ့ၢ်န့ၣ်မး, အိၣ်ဒီးပသံးဖိတဘိ, ပသံးဖိတဘိန့ၣ် ဘၣ်တၢ်ပိာ်န့ၢ်အီၤဂ့ၤဒိၣ်မးလီၤ ပသံးဖိတဘိန့ၣ်, ဘၣ်တၢ်ပိာ်န့ၢ်အီၤ ဘၣ်တၢ်ဒဲးကံၣ်ဒဲးဝ့ၤထီၣ်အီၤလီၤ, အဝဲလၢအခိၣ်တိသၣ်လိၤန့ၣ် တၢ်ထၢနုာ်လီၤဝဲဒီးလၢလုၢ်ဒိၣ်ပှ့ၤဒိၣ်တတိာ်ဖဲန့ၣ် လၢလုၢ်ဒိၣ်ပှ့ၤဒိၣ်တတိာ်န့ၣ်ဒုး တဒိၣ်ထဲန့ၣ်တညါဘၣ် သနာ်က့န့ၣ် ဖျါဂ့ၤဒိၣ်မးလၢတတိာ်န့ၣ်, လၢတတိာ်န့ၣ် မ့ၢ်ဘၣ်ဝဲဒီးမုၢ်န့ၣ် နမ့ၢ်ဟးသိးနစုလိၤပသံးဝဲန့ၣ် ဖျီၣ်နစုလိၤမ့ၢ်ဝံၤန့ၣ်, နမ့ၢ်ဟးဝဲမ့ၢ်ဘၣ်ဒီးမုၢ်န့ၣ် အဝဲကပီၤတထံၣ်အီၤန့ၣ် ပှၤအိၣ်လၢအယံၤပှၤကွၢ်ဖျါလီၤ ကပီၤဂ့ၤမး, ဒီးပှၤပိာ်န့ၢ်ဝဲစ့ၢ်ကီးပသံးတဘိန့ၣ်, အဝဲဘီကံၢ်ဘီကူကပီၤ, အဝဲဘီ အယီၢ်တလီၤဘၣ်နီၤ မ့ၢ်ဘၣ်တဲန့ၣ်, နဖျီၣ်ဖဲကဖျီၣ်နာ်က့ဒီးယီၢ်တလီၤဘၣ်, ဒီးပိာ်မုၣ်ဖိဝဲန့ၣ်ဒီး ဒိၣ်တၢ်ပိာ်မုၣ်ဒီးမ့ၢ်ဒၣ် အဝဲ ညၣ်သူယဲၢ်ဘၣ်မၤသးညၣ်ဝီဝီယါန့ၣ်ဒီး ဒီးပသံးဖိဝဲန့ၣ်လဲၤဒီးအီၤဒိၣ်မးနီၤ. အခိၣ်ဃိန့ၣ်ဒီး ဘၣ်တနံၤန့ၣ် ပိာ်မုၣ်ဖိဝဲအံၤန့ၣ် အဝဲမၤကဆှဲကဆှီဝဲဒၣ်အဟံၣ်လီၤ. ဖဲလၢအဝဲမၤကဆှဲကဆှီဝဲဒၣ်အဟံၣ်န့ၣ် အဝဲတပာ်သူၣ်ပာ်သးနီၤ. အဝဲဝံၤသံးတၢ်ကံးညာ်သ့ၣ်မ့ၢ်ဂ့ၤ, ဒီးဖဲလၢ အဝဲလူၤဘျးထီၣ်ဝဲဒၣ် အဝဲ အခိၣ်နူာ်န့ၣ် အဝဲဆိကမိၣ်ဝဲလၢအဝဲ focus ဝဲလၢအဝဲ အတၢ်ဖံးတၢ်မၤမး, လၢပသံးဖိလၢဖျီၣ်ဝဲလၢအစုလိၤတဘိအံၤန့ၣ် အဝဲတပာ်သူၣ်ပာ်သးလၢ အတၢ်ကလီၤတဲာ်ဘၣ်. ဒီးအတၢ်လီၤတဲာ်န့ၢ်အီၤ စံးခီၣ်လဲၣ်မးန့ၣ် အဝဲတသ့ၣ်ညါစ့ၢ်ကီးဘၣ်. ဒီးဖဲန့ၣ်န့ၣ် အဝဲဆိကမိၣ်ဝဲလၢအဝဲတဖျီၣ်ပသံးဘၣ်တနံၤန့ၣ်, ဒီးတၢ်ပိာ်မုၣ်ဖိဝဲန့ၣ်တဘျီတခီၣ်န့ၣ် ဒ်အတဲအသိးန့ၣ် အပသံးဖိန့ၣ် ဝဲဖျီၣ် ဝဲဖျီၣ်ဖျီၣ်ဖျီၣ်မ့ၢ်ဘျဲလီၤ အဝဲဘ့ၣ်လီၤဝဲဃဲပာ်ဃာ်ဝဲလၢအလီၢ်ဘၣ်ဘၣ်ကျဲဘၣ်ဘၣ်န့ၣ်, ဒီးတနံၤန့ၣ် အဝဲမၤတၢ်ဒီတနံၤဂီၤခီန့ၣ် ဂဲၤဆၢထၢၣ် ဖီမ့ၤဖီထံ ဒၢးထံဒၢးနိ ခွဲးလီၤဟံၣ်ခွဲးလီၤဃီ မ့ၢ်ဝံၤလီၤ လၢဟံၣ်မဲာ်ညါဟီဒီးခွဲးလီၤ အလူၤခွဲးက့ၤသ့ၣ်လၢအူဝဲလၢအူ မ့ၢ်ဝံၤလီၤဘုၣ်လီၤထိဆါဆီဆါ မ့ၢ်ဝံၤဘျီဒီး အဝဲကစၢ် ကွၢ်က့ၤတၢ်ဆၢကတီၢ်မ့ၢ်အိၣ်ဃီန့ၣ်ဒီး အဝဲထိးလီၤဟံၣ်ထိးလီၤဃီ ဒီးတနံၤအဝဲမၤတၢ်ဒီတနံၤန့ၣ် အဝဲလီၤဘှံးလီၤတီၤက့ၤနၤ, အဝဲလီၤဘှံးလီၤတီၤက့ၤဘျီဒီး အဝဲဆိကမိၣ်ဝဲဒီး တနံၤညါဒီး ပှၤတၢ်ဘှံးအသးဒ်နၤလီၤဘှံးယဲ, ကက့ၤမံနီၤအိၣ်စးကွၢ်လၢလီၤမံၤခိၣ်တဘျးနီၤ, ဖဲန့ၣ်အဝဲ ဖဲန့ၣ်န့ၣ် ဖဲအဝဲက့ၤ ဆ့ၣ်နီၤအိၣ်ဝဲဒၣ်လၢလီၤဆ့ၣ်နီၤဖီခိၣ်ဒီးန့ၣ်, လီၤဆ့ၣ်နီၤဖီခိၣ်န့ၣ် အပၢ်တ့န့ၢ်အီၤဒီး အပၢ်မၤကပုာ်န့ၢ်အီၤကၢ်နၤ, ပၢ်န့ၣ်ခိၣ်နူာ်အိၣ်ယဲလီၤ, လူၤမၤန့ၢ်ဝဲသိၣ်ယဲၢ်ဖိသ့ၣ်တဖၣ်မ့ၢ်ဂ့ၤဒီး မၤန့ၢ်ဝဲတၢ်ကံးညာ်သ့ၣ်တဖၣ်မ့ၢ်ဂ့ၤဒီး Sorry, အဝဲဆးန့ၢ်ဝဲဒၣ် တၢ်ကပုာ်န့ၣ်, ဒီးအဝဲအပၢ်န့ၣ် မ့ၢ်ပှၤတဂၤလၢအိၣ်ဒီးတၢ်စုသံခီၣ်ဘၣ်လၢတၢ်တ့ဝဲဒၣ် အဝဲ စပွဲမ့ၢ်ဂ့ၤ, စပွဲအဒါသ့ၣ်မ့ၢ်ဂ့ၤနီၤ အဝဲလူၤမၤန့ၢ်ဘၣ် ကွၢ်ဝဲတၢ်တခါတခါလီၤ. ပလၢၢ်ကွၢ်ဝဲ ဖီၣ်ကွၢ်ဝဲ တၢ်ခါကဲဘျုးကဲဖှိၣ်မ့ၢ်အိၣ်န့ၣ် အပၢ်န့ၣ်မၤဝဲဒ်န့ၣ်လီၤ. ဒီးလုၢ်အီၣ်သးသမူယကန့ၣ်န့ၣ်, ဒီးတဘျီခီန့ၣ် ဆါဘၣ်ဝဲဒီးလုၢ်အီၣ်ဘၣ်ဒုးဒိၣ်ထီၣ်ဘၣ်ဝဲအဖိမုၣ်ယ့ၣ် ဖဲ ဒီးအပၢ်န့ၣ်တ့ၢ်န့ၢ်အီၤမူမူနီၢ်နီၢ်ဂ့ၤဂ့ၤဖိ ဒီးအဝဲဖဲန့ၣ် အဝဲက့ၤမံနီၤဝဲလၢလီၤ ဆ့ၣ်နီၤဖီခိၣ်န့ၣ်ဒီး အဝဲ မံကမၣ်ညီသး, အဝဲမံကမၣ်သး အဝဲမံကမၣ်သးဘျီဒီး လၢအဝဲနီၣ်အသးန့ၣ် အဝဲနီၣ်သးဘျီဒီး ကလဲၣ်တဲဘၣ် အဝဲကဲသိး အဝဲဖျီၣ် အမဲာ်သၣ်ဃီဒ်လဲၣ်လၢ ဆိကမိၣ်ဝဲဒၣ် ကလဲၤပျၢ်မဲာ်ဒ် ဖဲအဝဲလဲၤပျၢ်မဲာ်န့ၣ် သတူၢ်ကလာ်န့ၣ် ကဲသိးအသးန့ၣ် ဟဲပၢၢ်ထီၣ်ထီၣ်ဘၣ်အီၤ အံၤ ယပသံးတဘိ တအိၣ်လၢယစုလိၤမး, အဝဲ ယပသံးတဘိတအိၣ်လၢယစုလိၤဘၣ်ဒီး မ့ၢ်ယလဲၤပာ်ဘၣ်ဖဲလဲၣ်နီၤ, ယကက့ၤကွၢ်စါကွၢ်လၢအဝဲအလီၢ်ဒ် လၢယပာ်အလီၢ်န့ၣ်, အဝဲက့ၤကွၢ်ဝဲလၢအလီၢ်န့ၣ် ပှၤတထံၣ်ဝဲစ့ၢ်ကီးဘၣ်နီၤ, ဒီးအဝဲလဲၤ ကွၢ်စ့ၢ်ကီးလၢအဝဲလဲၤလူၤဝဲထံအလီၢ်န့ၣ် ဒီးအဝဲတထံၣ်စ့ၢ်ကီးဘၣ်, အဝဲလဲၤကွၢ်ဝဲလၢအဝဲဒွဲၣ်တၢ်ကမှံၤလီၢ်ဒီး အဝဲလဲၤဃုကွၢ်ခွဲးခွါဝဲတထံၣ်စ့ၢ်ကီးဘၣ်, ဒီးဃုကွၢ်ဝဲလၢဟံၣ်ပူၤန့ၣ် ဃုကွၢ်ဝဲလၢတၢ်ကဆိးတၢ်ကတ့ ဒီးလူၤကွၢ်ဝဲ ဃုဝဲလဲၤလိာ်တထံၣ်ဘၣ်နီၤ, ဃုဃုဒီးအဝဲတထံၣ်လီၤန့ၣ် ပှၤ အဝဲဆ့ၣ်နီၤမိၢ်တၢ်ယဲန့ၣ်ဖဲန့ၣ်ဝဲ, အဝဲဆ့ၣ်နီၤမိၢ်တၢ်ဘျီပှၤ ဖဲအဝဲ ဆ့ၣ်နီၤမိၢ်တၢ်အဆၢကတီၢ်န့ၣ် အဝဲ တပာ်သူၣ်ပာ်သးဘၣ်နီၤ, ဆိကမိၣ်ဝဲဒၣ်ဒ်ပသံးဖိတဘိလီၤမၢ်လံ, အဝဲမ့ၢ်ဝဲဒၣ်လၢယမိၢ်တၢ်ဟ့ၣ်သါယၤလီၤ. အဃိဒီးအဝဲ တပာ်ဆိကမိၣ်သးလၢၤဘၣ်, ဆိကမိၣ်ယကထံၣ်က့ၤတဘျီသ့နီၤ မ့ၢ်ထဲးတၢ်က့ၤဒီးယၤဒီး ဖဲန့ၣ်ဒီး အဝဲအိၣ်လၢတပာ်သူၣ်ပာ်သးအပူၤဘၣ်န့ၣ်, အဝဲအသၣ်မံညီၤဖိတဒုန့ၣ် ဟဲဃဲ သၣ်မံညီၤဖိတဒုန့ၣ်, အသၣ်မံညီၤဖိတဒုန့ၣ် ဟဲဘျီန့ၣ် ဒီး ဟဲကဲသိးလၢ ဟဲအ့ၣ်ကၠီၤဝဲဒီး ပသံးဖိတဘိန့ၣ်, ဟဲအ့ၣ်ကၠီၤဝဲဒီးပသံးဖိတဘိန့ၣ်နီၤ ကဲသိးလိာ်ကွဲဝဲနီၤ ခွဲးဝဲဒီးအစုဖဲန့ၣ် ထဲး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  ဒီးအခီၣ်ထဲးထဲးထဲး ဖဲန့ၣ် အဝဲတပာ်သူၣ်ပာ်သး ဆိကမိၣ်ဒီးသၣ်မံညီၤဖိဒုမၤမတၤလဲၣ်နီၤ, ဖဲန့ၣ် အဝဲကွၢ်ကၠိဝဲဒီးအလၢၢ်ဖိန့ၣ် ကပီၤဘၣ်အမဲာ်သၣ်, အဝဲ မျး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  မျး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 န့ၣ်နီၤ, ပှၤတၢ်ကပီၤဘၣ်မဲာ်သၣ်ဃီဒီး အဝဲလဲၤကွၢ်သၣ်မံညီၤဒုမၤမၤယဲၢ်မတၤလဲၣ် မတၤလၢလၢၢ်ဖျၢၣ်နီၤ, အဝဲလဲၤကွၢ်ဘူးဘူးဘျီဒီး ဘၣ်လၢအပသံး, ဘၣ်လၢအပသံးအီၤ, ပှၤဖဲန့ၣ် အဝဲထံၣ်က့ၤအပသံးတထံၣ်ဃီန့ၣ်, အဝဲသူၣ်ခုသးခုလီၤနီၤ ဖဲန့ၣ် ဖဲန့ၣ် အဝဲဆိကမိၣ်ခိၣ်တိန့ၣ် အဝဲကပာ်ဒ့ၣ်ပာ်ကမၣ်ဝဲဒၣ် သၣ်မံညီၤဖိန့ၣ်, တဲဝဲသၣ်မံညီၤဖိ, နလဲၤအ့ၣ်ကၠီၤယပသံး, နဟးစံၣ်ကၠီၤယပသံး, နပာ်ခူသူၣ်ယပသံးနီၤ, တဲဝဲဒၣ် ဖဲန့ၣ်တၢ်သၣ်မံညီၤဒုး ဆၣ်ဖိကီၢ်ဖိဒုး နကတဲအီၤဒုး အဝဲကကျၢၤဝဲလဲၣ်, ဆၣ်ဖိကီၢ်ဖိ, နတဲအီၤဒုး အဝဲကကျၢၤဝဲလဲၣ် ဆၣ်ဖိကီၢ်ဖိ, အဝဲတကျၢၤဘၣ်ဘျီဒီး အဝဲသၣ်မံညီၤဖိန့ၣ် ဂဲၤလိာ်ကွဲဝဲယၤန့ၣ် လိာ်ကွဲလီၤကၠိဘီ အဝဲလဲၤဖီၣ်န့ၣ် အသၣ်မံညီၤလီၤဒီး အဝဲဖဲၣ်က့ၤလီၤ အဝဲကွၢ်ယၤ ပသံးဖိတဘိအိၣ်က့ၤလံလံနီၤ, လၢလီၢ်ခံန့ၣ် အသးန့ၣ် ကဲဆီတလဲက့ၤသး အဝဲဆိကမိၣ်ထီၣ်ကွၢ်က့ၤဝဲ, အီနီၤ, ယသၣ်မံညီၤဖိအံၤနီၤ, အဝဲယပသံးဒုးလၢလီၤတဲာ်ဖဲလဲၣ် ယတသ့ၣ်ညါဘၣ် ဘၣ်ဆၣ်သနာ်က့ ယသၣ်မံညီၤဖိအံၤ သ့ၣ်ညါဝဲဒၣ်လၢပသံးဝဲမ့ၢ်ယပသံးခိၣ်ခိၣ်ဒီး ဟဲက့ၤကၠီၤန့ၢ်ယၤလီၤနီၤ, ခိၣ်ဃိန့ၣ်ဒီး ယဘၣ်စံးဘျုးစံးဖှိၣ်က့ၤ ယသၣ်မံညီၤဖိမး, ယဒူအီၤ, ယတီၢ်အီၤ, ယကလၤအီၤ, အဝဲယမၤပျံၤမၤဖုးအီၤဒ်အံၤဒုး ယဆိကမိၣ်ဒုးတကြၢးဘၣ်, ဖဲန့ၣ်လီၤ အဝဲဆိကမိၣ်လီၤက့ၤအသးလီၤဒီး အီ, တၢ်လၢဆၣ်ဖိကီၢ်ဖိနာ်က့ၤအိၣ်ဒီးအသူၣ်အသး ဒီးဆၣ်ဖိကီၢ်ဖိနာ်က့ၤကဲပသကိးသ့လီၤမး တဲဝဲဒၣ်နီၤ, ကဲပတၢ်မၤစၢၤသ့တခါစ့ၢ်ကီးလီၤ. အဃိန့ၣ်ဒီးဖဲန့ၣ်န့ၣ် အဝဲသူၣ်ခုသးခုတဘျီန့ၣ် အဝဲက့ၤဘျီဒီးအဝဲတဲဘၣ်အပၢ်န့ၣ် အပၢ်န့ၣ် ဖဲလၢအပၢ်လဲၤတၢ်က့ၤတၢ်ဟဲက့ၤဝဲအဆၢကတီၢ်န့ၣ်ဒီး အဝဲန့ၣ် အီၣ်သကိးမ့ၤဒီးအပၢ်အဆၢကတီၢ်န့ၣ် အဝဲတဲပၠးဘၣ်က့ၤအပၢ်, အဝဲတဲအပၢ်ဧၢ, သးမိၣ်တဲနၤတၢ်တမံၤနၤတဲ, အပၢ်တဲအီၤဒီး ဒီးဖိမုၣ်နီၤ နဘိၣ်သးတဲဒီး တဲယၤမုၢ်နီၤ, တၢ်ပိၢ်အိၣ်တၢ်တဲအိၣ်ဒီး ပဘၣ်တဲလီၤသးဒီး ဘၣ်တဲလီၤမး ဖိမုၣ်တဲဝဲ, နကတဲမတၤလဲၣ် ဖိမုၣ်တဲဝဲ တမ့ၢ်ဘၣ်အပၢ်တဲဝဲ, ယသၣ်မံညီၤဖိဒုအံၤ လီၤအဲၣ်ဒိၣ်မးတဲဝဲ နကွၢ်တလီၤအဲၣ်ယၤ, တၢ်ဖိမုၣ် အဝဲအတၢ်ဖိတၢ်လံၤဒုး ပၢ်ပၢ်ကွၢ်လီၤအဲၣ်ခဲလၢာ်လီၤမး, ဖိမုၣ်ကစၢ်နာ်က့န့ၣ် လီၤအဲၣ်လီၤမး, တဲအပၢ်န့ၣ်တဲ, တကးဒံးဘၣ်ဒီး ဖိမုၣ်ဖိတဂၤမ့ၢ်ဖိမုၣ်ဖိလၢအနၢ်လိၤ လီၤအဲၣ်လၢနီၢ်ခိဒီးလီၤအဲၣ်လၢနီၢ်သး, ခံမံၤခံကထၢခံကပၤလၢာ်လီၤမး. အဃိန့ၣ်ဒီး ယသးမံအဖိလီၤအဲၣ်ယၤလဲၣ်နသ့ၣ်ညါဘၣ်တဲဝဲ ဒီးတဲဘၣ်ဖိမုၣ် ပကွၢ်ဒီးလီၤအဲၣ်ယၤန့ၣ် နမ့ၢ်တတဲပျးပှၤလၢလီၤအဲၣ်အဂ့ၢ်အကျိၤကလဲၣ်မ့ၢ်လၢၤဘၣ်ဒုး အဝဲ ပကသ့ၣ်ညါဝဲလဲၣ် အပှၤန့ၣ်တဲ ဖဲန့ၣ်ဘျီဒီး အဝဲ ပိာ်မုၣ်ဖိန့ၣ်တဲပျးအပၢ်လီၤ ပၢ်ဧၢ တဲဝဲဒၣ်, အဝဲမဟါတနံၤန့ၣ် ဒီတနံၤညါန့ၣ် ယမၤတၢ်န့ၣ် ယလီၤဘှံးလီၤ တဲဝဲဒၣ်, ဒီး ဖဲယလီၤဘှံးအဆၢကတီၢ်န့ၣ် ယတပာ်သူၣ်ပာ်သး ယက့ၤလီၤလၢ လီၢ်ဆ့ၣ်နီၤဖီခိၣ်လီၤ လၢကဲသဒၣ်ကပၢၤဖီခိၣ်ဒီး ယပာ်ဒီးခရူခဲလီၤ ယမံတခဲလီၤ ယမံကမၣ်သးတဲဝဲ, ဒီးဖဲယမံကမၣ်သးဝံၤဝဲ အလီၢ်ခံဒီးယဖိသ့ၣ်နီၣ်ထီၣ်န့ၣ်နီၤ, ယဆိကမိၣ်ယကလဲၤပျၢ်မဲာ်လီၤပၢ်တဲ, ဖဲယလဲၤပျၢ်မဲာ်ယသးန့ၣ် ပၢၢ်ထီၣ်ထီၣ်ဘၣ်ယသးလၢ ယပသံးတဘိတအိၣ်လၢယစုလိၤတဲဝဲဒၣ်, မ့ၢ်အလဲၤအိၣ်က့ၤဖဲလဲၣ်နီၤ, ယဆိကမိၣ်သးယက့ၤပာ်ဘၣ်လၢအလီၢ်န့ၣ်, ဘၣ်ဆၣ်ဒီးတက့ၤပာ်ဘၣ်ဘၣ်တဲဝဲဒၣ်, ယက့ၤကွၢ်ဃုတထံၣ်ဘၣ် ယကွၢ်ဃုလၢတၢ်ဖီခိၣ်တၢ်ဖီလာ်, ယကွၢ်ဃုခဲလၢာ်ခဲဆ့လၢယဖံးယမၤလီၤ ယတထံၣ်ဘၣ်နီၤ, လၢယတပာ်သူၣ်ပာ်သးဘၣ်န့ၣ် ပၢ်ဧၢ တဲဝဲဒၣ်, အဝဲယသးမံညီၤဖိဒ်ဟဲက့ၤကၠီၤန့ၢ်က့ၤယပသံးလီၤ တဲဝဲဒၣ် အပၢ်တဲကမ့ၢ်သးမံညီၤဖိအ့ၣ်ကၠီၤနတၢ်လီၤသု, တမ့ၢ်ဘၣ်ပၢ်တအ့ၣ်ကၠီၤဘၣ်တဲဝဲဒၣ်ပၢ် ယသးမံညီၤဖိန့ၣ်တအ့ၣ်ကၠီၤယပသံးဘၣ်. အခိၣ်ဃိန့ၣ်ဒီး တပာ်ခူသူၣ်ယပသံးဘၣ်တဲဝဲဒၣ် အခိၣ်ဃိန့ၣ် လၢယတၢ်ဆိကမိၣ်လီၤဘှံးသူၣ်လီၤဘှံးသးအဆၢကတီၢ်န့ၣ် အဝဲ ယသးမံညီၤဖိန့ၣ် ဟဲက့ၤကၠီၤန့ၢ်ယပသံးဘျီဒီး တတၢၢ်န့ၣ်ယသးပှံထီၣ်အဘျီဒီး ယဒူဘၣ်အီၤ ယကလၤဘၣ်အီၤ ယမၤပျံၤမၤဖုးဘၣ်အီၤ ဖဲယမၤပျံၤမၤဖုးအီၤအဆၢကတီၢ်န့ၣ်ဒီး အဝဲက့ၤစံၣ်အိၣ်ခူသူၣ်ဃဲဃဲတဲဝဲဒၣ် ဒီးလၢလီၢ်ခံန့ၣ် က့ၤဆိကမိၣ်က့ၤအီၤ ယတၢ်လၢအလီၤမၢ်အံၤမ့တမ့ၢ်လၢ ယသးမံညီၤဖိတဒုဘၣ်ဒီး ယတထံၣ်က့ၤဘၣ် အခိၣ်ဃိန့ၣ် အဝဲသးမံညီၤဖိတဒုအံၤ လၢယဂီၢ်န့ၣ်ဒုး ပၢ်ဧၢ အလုၢ်ဒိၣ်ပှ့ၤဒိၣ်ဒိၣ်မး ဒီးသးမံညီၤဖိတဒုအံၤလၢယဂီၢ်ဒုးလီၤအဲၣ်ဒိၣ်မးလီၤ. ဖိမုၣ်အပၢ်တဲဝဲ တၢ်လၢဆၣ်ဖိကီၢ်ဖိန့ၣ် ပမ့ၢ်သံကဲအတံၤအသကိးန့ၣ် အဝဲသံကဲပတံၤပသကိးက့လီၤတဲဝဲ. ဒီး ဒ်ပှၤ ပကဲဝဲဒၣ် ပှၤဟီၣ်ခိၣ်ဖိဒီးပအိၣ်ဒီး ပသူၣ်ပသးပအိၣ်ဒီးပတၢ်သ့ၣ်ညါအသိးန့ၣ် အဝဲသ့ၣ်န့ၣ်လၢအန့ဆၢၣ်ဒီးအကျိၤအကျဲဒၣ်ဝဲန့ၣ် အတၢ်သ့ၣ်ညါဒီးအသူၣ်အသး အိၣ်စ့ၢ်ကီးလီၤ ဖိမုၣ်တဲဝဲ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ လၢအလီၢ်ကျဲအသနၢၣ်ဒၣ်ဝဲန့ၣ် ဆၣ်ဖိကီၢ်ဖိန့ၣ်ကဲနၢၤ သကိးသ့ ဒီဒူၣ်ညါတဲဝဲဒၣ် အခိၣ်ဃိန့ၣ် ဒီးမ့ၢ်သ့မ့ၢ်ဘၣ်န့ၣ်ဒီး ပကဲထီၣ် အဝဲပှၤအံးထွဲကွၢ်ထွဲအီၤဒီး ပကကဲပှၤအံးထွဲကွၢ်ထွဲအီၤလၢအဂ့ၤကတၢၢ် ဒ်သိးလၢပၢ်ကဲထီၣ်ဝဲဒၣ်တၢ်အံးထွဲကွၢ်ထွဲလၢနဂီၢ်အဂ့ၤကတၢၢ်အံၤန့ၣ် နၤနာ်က့စ့ၢ်ကီးန့ၣ် ပၢ်ဆိကမိၣ်လၢ နကဲထီၣ်ဝဲဒၣ် အဝဲသးမံညီၤ အတၢ်မၤစၢၤလၢအဂ့ၤကတၢၢ်စ့ၢ်ကီးန့ၣ်လီၤ. တၢ်ဘျုးနီၤ. ကဲနီၤ အဝဲအံၤ ပတၢ်တဲဒုး ကတၢၢ်ဝဲတယုၢ်လံနီၤ. ခဲပကလဲၤတဲန့ၢ်ကဒီးလိာ်သးလၢအသီတယုၢ်ကဒီးနီၤ. ပကတဲန့ၢ်လိာ်သးလၢအသီတယုၢ်ကဒီး ဒီးတၢ်တဲလၢပကတဲလၢအသီတယုၢ်အံၤန့ၣ်နီၤ အခိၣ်တီန့ၣ် ပာ်လီၤန့ၢ်ဝဲဒၣ်ဒ်အမ့ၢ်ဝဲဒၣ် အဝဲကးခိဖိလၢပှၤတ့နီၤဒီးသးဂီၤဖိဖိစၢ်န့ၣ်နီၤ အဝဲ ကးခိဖိသးဂီၤ တဲဝဲ ကးခိဖိသးဂီၤ ပမ့ၢ်တဲအခီပညီန့ၣ် ကးခိန့ၣ် ပှၤတ့န့ၢ်ဝဲဒၣ်ကဲသိးသးဂီၤဖိစၢ်န့ၣ် ပှၤတ့န့ၢ်ဝဲမ့ၢ်ဂ့ၤ ပှၤတ့န့ၢ်ဝဲမ့ၢ်ဂ့ၤ ပှၤချံးန့ၢ်ဝဲမ့ၢ်ဂ့ၤ ယန့ၣ်မ့ၢ်နီၤ အဝဲအံၤန့ၣ်နီၤ ကးခိဖိသးဂီၤတခါအံၤန့ၣ် မ့ၢ်အဂ့ၢ်အကျိၤကဟဲမၤသးဒ်လဲၣ်န့ၣ် ပကဟဲဒီး ပကဒိကနၣ်သကိးစၢ်ကွၢ်ယၤနီၤ အခိၣ်ဃိန့ၣ်ဒီး မ့ၢ် အဝဲ ကကဲန့ၢ်ပတၢ်မၤလိမၤဒိးတမံၤမံၤဧါ, ယနာ်လၢကကဲစ့ၢ်ကီးပတၢ်မၤလိမၤဒိးဒီးန့ၣ်လီၤ. ဖဲအံၤန့ၣ် တၢ်ပိာ်မုၣ်ဖိအိၣ်ဝဲတဂၤက့ၤဖဲန့ၣ် အမံၤဝဲဒၣ်လၢ အဝဲ လံနၤစ့ၢ်ကီးလီၤနီၤ, တၢ်ပိာ်မုၣ်ဖိတဂၤအံၤန့ၣ် အမံၤဝဲဒၣ်လၢလံနၤစ့ၢ်ကီးလီၤ. ဒီး တၢ်တဲအဝဲအံၤန့ၣ် မ့ၢ်ဝဲဒၣ် သဝီဖိလၢဆံးဆံးဖိတဖျၢၣ်လီၤဖဲန့ၣ်, သဝီဖိလၢဆံးဆံးကိးဖိတဖျၢၣ် ပမ့ၢ်တဲ ကဲသိးယအိၣ်ဝဲန့ၣ် ပှၤကိးလၢ သဝီစ့ၢ်ကီးလီၤ town နီၤ, ဘၣ်ဆၣ်သနာ်က့န့ၣ် small town အဝဲ city town လီၤဖဲန့ၣ် အဝဲပမ့ၢ်တဲလၢ city town ဒီး small town ဒီးမၤသးဒီးကွၢ်တစဲးနီၤ, ကဲသိးယအိၣ်ဒီးမၤသးန့ၢ်ဝဲဒၣ်ဒိၣ်အီၤလံနီၤ, အဝဲမ့မ့ၢ်လၢပှၤမ့ၢ်တဲ small town န့ၣ် ယမ့ၢ်လဲၤက့ၤလၢလီၤက့ၤလၢ ယအိၣ်တၢ်လီၢ်အခိၣ်အဃၢၤသ့ၣ်တဖၣ်န့ၣ်န့ၣ် အဝဲ ဟံၣ်ခိၣ်န့ၣ် ယကွၢ်န့ၣ် လီၤဂာ်ဘၣ်ယၤမ့ၢ်ဟးန့ၣ် တနၣ်ရံၣ်မးတအိၣ်ဘၣ် အဝဲနီၢ်ဆိလီၤ. ဟံၣ်ခိၣ်န့ၣ်ကအိၣ်ဒၣ်အဖျၢၣ် 10 ဘျဲၣ်ဘျဲၣ် 20 ဂၤ 30 ဂၤ ကန့ၣ်လီၤ. ဟံၣ်ခိၣ်ကအိၣ်ထဲထဲန့ၣ်လီၤ. နဟးတကၠိၢ်ဖိဝးလီၤဒီး နဟးဒ်လံယီၢ်မးဝးဒ်လီၤဂာ်ဘၣ်ယၤနသဝီ ဘၣ်ဖျၢၣ်ဖျၢၣ်န့ၣ် အခိၣ်ဃိန့ၣ် ဒီးသဝီဝဲအံၤအပူၤန့ၣ်ဒီး အဝဲတၢ်ပိာ်မုၣ်ဖိအိၣ်တဂၤ အမံၤဝဲဒၣ်လၢလ့နၤလီၤ. တၢ်လၢပိာ်မုၣ်ဖိလ့နၤတဂၤအံၤန့ၣ်နီၤ အဝဲမ့ၢ်ဝဲဒၣ်ပိာ်မုၣ်ဖိတဂၤလၢအဲၣ်အမိၢ်ဒိၣ်မးလီၤနီၤ. ဒီး အမိၢ်န့ၣ် မ့ၢ်စ့ၢ်ကီးပှၤတဂၤလၢအမၤတၢ်ဆူၣ်ဒိၣ်မးလီၤ. မ့ၢ်ပှၤတဂၤလၢအမၤတၢ်ဆူၣ်ဒိၣ်မးလီၤ. ဒီး အမိၢ်န့ၣ် မ့မ့ၢ်ဝဲဒၣ်မိၢ်တဂၤလၢ မၤတၢ်မ့ၢ်လီၤဘှံးလီၤတီၤ ဒီး မ့ၢ်အိၣ်ဒီးတၢ်ကိၢ်တၢ်ဂီၤထဲလဲၣ်ထဲလဲၣ်ဘၣ်ဆၣ် တမ့ၢ်မိၢ်တဂၤလၢအကအုဘၣ်. တမ့ၢ်စ့ၢ်ကီးမိၢ်တဂၤလၢ ကပာ်ဖျါထီၣ်အတၢ်ကီတၢ်ခဲအတၢ်ကိၢ်တၢ်ဂီၤလၢဖိတဖၣ်အမဲာ်ညါနီတဘျီဘၣ်. တၢ်ဖံးတၢ်မၤတခါတခါအဃၢမ့ၢ်ဂ့ၤ အဖှံမ့ၢ်ဂ့ၤန့ၣ် အဝဲထီဘိန့ၣ် အဝဲမၤလၢ တၢ်နံၤကမှံလၢအဖိအဂီၢ်လီၤ. ဒီးအဝဲပိာ်မုၣ်ဖိလံနၤဝဲအံၤန့ၣ် မ့ၢ်ပိာ်မုၣ်ဖိတဂၤလၢ ဘၣ်အိၣ်တ့ၢ်ဖိၣ်ဃဲက့ၤဒီးအမိၢ် တမ့ၢ်ဒီးအပၢ်ဘၣ်နီၤ. ဘၣ်အိၣ်တ့ၢ်ဖိၣ်ဃဲက့ၤဒီးအမိၢ်ဟီဒီး အမိၢ်ဒုးဘၣ်ကွၢ်ဒိၣ်ထီၣ်က့ၤအီၤ အမိၢ်န့ၣ်ဘၣ်ကွၢ်ဒိၣ်ထီၣ်က့ၤအီၤဒီး အဝဲလၢ တၢ်ကီကီခဲခဲအပူၤန့ၣ်ဒီး အမိၢ်န့ၣ်ဒီး လဲၤခီဖျိဝဲလီၤ. အဃိန့ၣ် ဘၣ်ဝဲဒၣ်ဖဲတနံၤန့ၣ်နီၤ အဝဲ တနံၤဒီးလၢမုၢ်ဂီၤခီအဆၢကတီၢ် ဘၣ်ဝဲဒၣ်ဖဲဖဲလၢ အဝဲ ပှၤကိးဝဲလၢ Sunday အဆၢကတီၢ်န့ၣ် အဝဲပိာ်မုၣ်ဖိအဝဲအံၤန့ၣ် အဝဲအိၣ်ဒီးတၢ်ဆိကမိၣ်ဖိတခါဟဲနုာ်လီၤလၢအသးပူၤနီၤ. အဝဲဆိကမိၣ်လၢအသးပူၤဒုး အဝဲယနီၢ်ဖိမ့ၢ်ဒိၣ်အီၤဒုး ယမိၢ်ဒုး ညါကအိၣ်ထီၣ်လီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးမၤ surprise ဝဲယမိၢ်တခါအံၤန့ၣ် ယအဲၣ်ဒိးမၤ surprise တုၤလၢယမိၢ်သးပ့ၤနီၣ်တသ့လၢၤဘၣ်. ယအဲၣ်ဒိးမၤ surprise တုၤလၢယမိၢ်န့ၣ် ကထံၣ်မှံက့ၤဝဲန့ၣ် ယကဘၣ်မၤဒ်လဲၣ်. ဘၣ်ဆၣ်သနာ်က့ဒီး တၢၢ်ဖိန့ၣ်ဒုး ပိာ်မုၣ်ဖိဝဲအံၤဒုး အဝဲ မူးဂုာ်ကျဲးစၢးမၤလိဝဲအနၢ်လီၤ. ခံခါတခါန့ၣ်မ့ၢ် ပိာ်မုၣ်ဖိတဂၤလၢအဲၣ်တၢ်မၤလိမၤဒိးစ့ၢ်ကီးလီၤ. ဒီးပိာ်မုၣ်ဖိအဝဲအံၤန့ၣ် အဝဲအဲၣ်ဝဲတၢ်မၤလိမၤဒိးဒီး ဂုာ်ကျဲးစၢးမၤလိလံာ်မၤလိလဲလီၤ. ဒီးအသဝီဝဲန့ၣ် အိၣ်စ့ၢ်ကီးဒီးကၠိ မၤလိလံာ်မၤလိလဲ, ဒီး ဖဲသဝီန့ၣ် ပှၤမဲာ်ဖျိထီၣ်ဝဲဒၣ်ဖဲယဲၢ်တီၤန့ၣ်ဒုး တီၤထီကတၢၢ်လံ. တီၤလၢအထီန့ၣ်ဒုး နကဘၣ်လဲၤအိၣ်က့ၤလၢခူပူၤဝ့ၢ်ပူၤလၢတၢ်လီၢ်အဂၤလီၤ. ဘၣ်ဆၣ်သနာ်က့ဒီး ပိာ်မုၣ်ဝဲဝဲတအဲၣ်ဒိးလဲၤအိၣ်လၢ တၢ်လီၢ်အဂၤဘၣ်. ဘၣ်ဆၣ်သနာ်က့အီၤန့ၣ်ဒီး မၤတဘၣ်ဘၣ် မဲာ်ဖျိအီၤဒုးကဘၣ်လဲၤဒုးလီၤတံၢ်လံဝဲန့ၣ်. အခိၣ်ဃိန့ၣ် ပိာ်မုၣ်ဝဲဂုာ်ကျဲးစၢးမၤလိလံာ်လီၤ. ဒီးအမိၢ်ဒုးဂုာ်ကျဲးစၢးတူၢ်ဆါသးလၢအဂီၢ်က့ၤ, အနီၢ်ကစၢ်နာ်က့န့ၣ် ဂုာ်ကျဲးစၢးတူၢ်ဆါလၢတၢ်ကူၣ်ဘၣ်ကူၣ်သ့က့ၤ, ဒီးလၢဟံၣ်လၢဃီ ဖဲလၢအဝဲမၤသ့ ဖဲလၢအဝဲမၤဝဲချုးန့ၣ်ဒီး ပိာ်မုၣ်ဖိဝဲအံၤဒုး ဂုာ်ကျဲးစၢးမၤစၢၤဝဲအမိၢ်ထီဘိလီၤ. ဒီးပိာ်မုၣ်ဖိဝဲဒီးမ့ၢ်ပိာ်မုၣ်ဖိလၢ ဒိၣ်ထီၣ်ဘၣ်လၢမိၢ်ပၢ် တၢ်လၢတၢ်ပှဲၤတၢ်အိၣ်တၢ်ယၢၤအကျါဘၣ်. ဘၣ်ဒိၣ်ထီၣ်ဝဲဖှီၣ်ဖှီၣ်ယာ်ယာ်လီၤ. အမိၢ်န့ၣ်ဒုး မ့ၢ်ဝဲဒၣ် ပှၤတဂၤလၢ အဝဲ ဟး တူၢ်ငါအီၣ်တနံၤဂီၢ်တနံၤဂီၢ်လၢပှၤဟံၣ်လီၤ. ဟးဆှုၣ်န့ၢ်ပှၤတၢ်ကူတၢ်ကၤမ့ၢ်ဂ့ၤ, ဟးဆှုၣ်န့ၢ်ပှၤတၢ်ကူတၢ်ကၤ ဘျီဒီး တဘျီတခီၣ် ပှၤမဲာ်လိၣ်ဘၣ်လၢ ဟးမၤကဆှဲကဆှီန့ၢ်ပှၤဟံၣ်သ့ၣ်မ့ၢ်ဂ့ၤနီၤ, အခိၣ်ဃိန့ၣ်ဒီးလဲၤမၤဝဲ, ကဲသိးကိးဝဲ housekeeping န့ၣ် ဟးချံးထီၣ်န့ၢ်ပှၤလီၢ်မံသ့ၣ်မ့ၢ်ဂ့ၤဒီး ပှၤမဲာ်လိၣ်ဘၣ်ဒီးတဘျီခီၣ်န့ၣ် ဘၣ်ဆှုၣ်န့ၢ်ပှၤတၢ်ကူတၢ်ကၤန့ၣ် တဘိဘိန့ၣ်တစှၤဘၣ်နီၤ, ဟဲဒီးစိၤဆၢကတီၢ်ဝဲန့ၣ် နကဆှုၣ်တၢ်လၢစဲးန့ၣ် တအိၣ်ဒံးဘၣ်, ဒီးအမိၢ်န့ၣ်ဆှုၣ်ဝဲလၢစုလီၤ. အမိၢ်ဆှုၣ်ဝဲလၢစု, ဘၣ်ဆၣ်သနာ်က့န့ၣ် အမိၢ်န့ၣ်တူၢ်ဆါသးလီၤ. ပှၤမ့ၢ်ဟ့ၣ်အီၤအကျိၣ်ဖိစ့ဖိသ့ၣ်တဖၣ်န့ၣ်န့ၣ် ဒီးဟဲက့ၤဒီးပာ်ဖှိၣ်ဝဲလီၤ. ဒ်သိးအဖိမုၣ်တဂၤအံၤကအိၣ်ဘၣ်ကၠိ, ဒ်သိး ဖိမုၣ်တဂၤအံၤကကဲထီၣ်ဘၣ်ဝဲဒၣ်ပှၤလၢပှၤပှဲၤ, ဒီးသုတဘၣ်တူၢ်ဆါခီၣ်ဆါသးဒ်သိးအဝဲတဂ့ၤအဂီၢ်န့ၣ် အမိၢ်န့ၣ်ဂုာ်ကျဲးစၢးလီၤ. တဘျီဘျီန့ၣ် အမိၢ်န့ၣ် ဆှုတၢ်န့ၣ် ဆးပျၢ်န့ၣ်အီၣ်စု လီၤဘျံးလီၤဘျိးနီၤ. ဒီးဘၣ်ဆၣ်သနာ်က့ တဟဲက့ၤလၢဟံၣ်န့ၣ် တပာ်ဖျါဒၣ်ဝဲန့ၣ်အဖိဘၣ် ပာ်ခူသူၣ်ဒီးပာ်ဘၢဝဲလီၤ. ဒီးအစုမဲာ်ဆါခီၣ်မဲာ်ဆါ ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် ဖဲလၢအဖိန့ၣ် လဲၤမၤလိမၤဒိးတၢ်ဆၢကတီၢ်အိၣ်လၢလီၢ်ခံန့ၣ် ဒီးဖီဒုးအီၣ်ဒုးအီဝဲစ့ၢ်ကီးလီၤ. အဖိမုၣ်န့ၣ်တသ့ၣ်ညါဘၣ်. ဒီးဘၣ်ဆၣ်သနာ်က့န့ၣ် အဖိမုၣ်န့ၣ်တဂၤန့ၣ် မ့ၢ်ဘၣ်တဲပိာ်မုၣ်ဖိလံနၤဝဲန့ၣ် မ့ၢ်ပိာ်မုၣ်ဖိလၢ ခိၣ်နူာ်ဖျဲးဒီး သးစဲတၢ်ကူၣ်ဘၣ်ကူၣ်သ့ဒီး focus ဝဲဒၣ်လၢအဖီတၢၢ်န့ၣ်အါတဂၤစ့ၢ်ကီးလီၤ. အခိၣ်ဃိန့ၣ် ပိာ်မုၣ်ဖိအဝဲအံၤန့ၣ် ဒ်အဝဲဂုာ်ကျဲးစၢးဝဲဒီး ဒီးဒ်အမိၢ်တၢ်ဆီၣ်ထွဲအသိးန့ၣ်ဒီး အဝဲမၤလၢထီၣ်ပှဲၤထီၣ်ဝဲဒၣ် တပတီၢ်ဝံၤတပတီၢ်လီၤ. ဒီးတနံၣ်ဘၣ်တနံၣ်န့ၣ် ဖျိထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. တအိၣ်လီၤပှၤလီၢ်ခံယဲၢ်ဘၣ်. ထီဘိန့ၣ်ဒုးအိၣ်လီၤပှၤဖီခိၣ်လီၤ. ဒီးတဘျီတဘျီဖဲအဝဲမၤလိတၢ်န့ၣ်ဒီး သရၣ်မုၣ်န့ၣ် ကွဲးအိၣ်သကိးဝဲအလံၤန့ၣ်ဒီး အဝဲဖးပၠးဝဲအမိၢ်န့ၣ် အမိၢ်န့ၣ် ဖဲအနၢမူနၢ်ဟူဘၣ်က့ၤအဖိမုၣ်ဖိတဂၤအံၤ မ့ၢ်ဖိမုၣ်ဖိလၢကၠိန့ၣ် ကဲဘျုးကဲဖှိၣ်လၢသမူသကိး ကဲထီၣ်တၢ်အဒိအတဲာ် အိၣ်ဒီးတၢ်ဂုာ်ကျဲးစၢး အိၣ်ဒီးတၢ်ဒိကနၣ် ဒီးမၤအီၣ်လံာ်မၤအီၣ်လဲၢ်စ့ၢ်ကီးန့ၣ် တအိၣ်လီၤပှၤလီၤတိၢ်လီၤပှၤလီၢ်ခံနီတဘျီဘၣ်န့ၣ် အမိၢ်န့ၣ်တဘျီခီန့ၣ် နၢ်ဟူဘၣ်အဖိအဂ့ၢ်အကျိၤန့ၣ်ဒီး က့ၤလၢလီၢ်မံခိၣ်န့ၣ်ဒီး လၢတၢ်သူၣ်ခုသးခုအပူၤန့ၣ်ဒီး အမိၢ်န့ၣ်က့ၤဟီၣ်ခူသူၣ်တဘျီတဘျီဘၣ်ဆၣ်န့ၣ် အမိၢ်တပာ်ဖျါဘၣ်. ဒီးကိးဂီၤဒဲးန့ၣ် အဖိမုၣ်န့ၣ် အကလဲၤထီၣ်ကၠိန့ၣ် ဒ်သိးကလီၤဂာ်မုၢ်ကလီၤဂာ်သကိးန့ၣ် ဒီးတၢ်ကူတၢ်ကၤသ့ၣ်တဖၣ်မ့ၢ်ဂ့ၤ ဒ်သိးကလီၤဂာ်သမူကလီၤဂာ်သကိးန့ၣ်ဒီး မိၢ်န့ၣ်ဒီး ထုးထီၣ်စ့လၢဆ့ကၤထၢၣ်ပူၤန့ၣ်ဒီး ဟ့ၣ်လီၤဝဲအဖိကိၣ်ပှ့ၤထီဘိလီၤ. ဟ့ၣ်လီၤအဖိကိၣ်ပှ့ၤထီဘိဒီး အမိၢ်န့ၣ် မၤမတၤလဲၣ် လဲၤဖံးလဲၤမၤန့ၣ် မၤန့ၢ်ပှၤတၢ်မနုၤလဲၣ်န့ၣ် တတဲဖျါဝဲအဖိဘၣ်. အဘျီခီန့ၣ် အဖိစံးအီၤမိၢ် နလဲၤမၤတၢ်မုာ်ကဲ နလဲၤမၤမတၤတၢ်မၤလၢ အမိၢ်န့ၣ်တဲအီၤလၢဖိ တၢ်မၤဘီၣ်သံလီၤတဲဝဲအဖိ ဒီးလဲၤမၤန့ၢ်ပှၤတၢ်မၤအိၣ်လၢ ဟးမၤန့ၢ်ပှၤတၢ်စဲးပြဲးစဲးပြဲးယါလီၤမိၢ်အဖိ တဲဝဲဒၣ်, အဝဲတၢ်ကီတၢ်ခဲတအိၣ်မး တဲဝဲဒၣ်. တဲဝဲဒၣ်ဖဲ တဘျီဘျီန့ၣ် အဖိမုၣ်န့ၣ်တဲပၠးဝဲ အမိၢ်စ့ၢ်ကီးလီၤနီၤ. တဲပၠးဝဲအမိၢ်န့ၣ်လၢ အဝဲ မိၢ်တဲဝဲဒၣ်, တဘၣ်ကိၢ်တဂ့ၤ မုၢ်ကအိၣ်ဝဲတနံၤန့ၣ်ဒီး ယတအဲၣ်ဒိးဒုးမၤနၤတၢ်လၢၤဘၣ် တဲဝဲဒၣ်. အမိၢ်တဲအီၤ ဖိမုၣ် ပတမၤဒီး ပကအီၣ်ဘၣ်ဝဲလဲၣ် တဲဝဲဒၣ်. ပဘၣ်မၤလီၤ ပဝဲဒၣ်ပစိၤဃၣ်အံၤဒုး ပဘၣ်မၤလီၤ. ဘၣ်ဆၣ်သနာ်က့ မ့မ့ၢ်လၢနၤဒုး အဝဲမိၢ်မိၢ်ဒုး တဆၢထံၣ်လၢနမၤတၢ်ကဲသိးမိၢ်မိၢ်ဘၣ်မး. ဒီးလၢတနံၤဂီၢ်တနံၤဂီၢ် နကဘၣ်လဲၤလၢပှၤဟံၣ်ပှၤဃီ ကဘၣ်ဟးဃ့ဖံးဃ့မၤန့ၢ်ပှၤတၢ်ယၤအံၤဒုး မိၢ်မိၢ်တအဲၣ်ဒိးထံၣ်ဘၣ်နီၤ. မိၢ်မိၢ်တဲ ဂုာ်ကျဲးစၢးဆူၣ်ဆူၣ် ဖိမုၣ်တဘၣ်နီတမံၤဘၣ်. ဒီးအမိၢ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤ ဒီးလၢဟါလီၤခီန့ၣ် အမိၢ်ဒီးအဖိန့ၣ် အဝဲကိးန့ၢ်ဝဲဒၣ် အမိၢ်န့ၣ်ကိးန့ၢ်အဖိန့ၣ်ဒီး သိၣ်လိဝဲစ့ၢ်ကီးအီၤလၢထူကလုၢ်ယွၤကထါလီၤ. ဒီးဘါယွၤဝဲတၢ် ဒီးဖိမုၣ်ဖိတဂၤန့ၣ်မ့ၢ်ပှၤလၢ လီၢ်ခံလီၤဒိၣ်ထီၣ်ဃုာ်ဝဲဒၣ်ဒီးတၢ်စူၢ်တၢ်နာ်လီၤ. ဒီးအဝဲတမၤတချုးအဝဲမၤတမံၤလၢ်လၢ်န့ၣ် အဝဲန့ၣ် အဝဲပတံထီၣ်ဆိဝဲဒၣ်အတၢ်ဖံးတၢ်မၤသ့ၣ်တဖၣ်ဒီးအကစၢ်ထူကစၢ်ယွၤန့ၣ်လီၤ. အခိၣ်ဃိန့ၣ်ဒီး ပိာ်မုၣ်ဖိဝဲအံၤန့ၣ် ဂုာ်ကျဲးစၢးဝဲတနံၣ်ဘၣ်တနံၣ် တနံၣ်ဘၣ်တနံၣ် တထီၣ်ဝဲတတီၤဝံၤတတီၤ တတီၤဝံၤတတီၤ အမိၢ်စ့ၢ်ကီးပှၢ်ထီၣ်ကယီကယီ အဝဲစ့ၢ်ကီးထီၣ်တီၤအါထီၣ်ဒီးအဝဲလိၣ်ဘိထီၣ်က့ၤလီၤ. ယလီၤအဝဲထီၣ်ဝဲယဲၢ်တီၤဖဲန့ၣ် တုၤဝဲလၢယဲၢ်တီၤလီၤန့ၣ် အဝဲဒုး မ့ၢ်လၢသဝီဖိဒုး ကမ့ၢ်ဝဲဒၣ်ကၠိလၢအလီၢ်ခံကတၢၢ်လီၤ. ဖဲန့ၣ် အဝဲကမ့ၢ်ဝဲဒၣ်ကၠိလၢလီၢ်ခံကတၢၢ်ဒုး ပိာ်မုၣ်ဖိန့ၣ်ဒုး ဖဲန့ၣ် အဝဲအိၣ်ဒီးတၢ်သး ကဲသိးလၢ တၢ်သး တၢ်ဆိကမိၣ်တၢ်ဘၣ်သဂၢၢ်ဟဲနုာ်လီၤလၢအအိၣ်လံ. ဘၣ်မနုၤအခိၣ်ဃိလဲၣ်န့ၣ် အဝဲဖျိထီၣ်ဝဲဖဲအံၤယဲၢ်တီၤမ့ၢ်ဝ့ၤဝဲအလီၢ်ခံန့ၣ်ဒီး အဝဲ ကဘၣ်လဲၤအိၣ်ဝဲကၠိလၢအဂၤလီၤ. အဝဲမ့ၢ်စဲးထီၣ်ဝဲကၠိဒ်န့ၣ် ဒီးအဝဲမ့ၢ်တစဲးထီၣ်ကၠိလၢၤဘၣ်ဒီး အတၢ်ကူၣ်ဘၣ်ကူၣ်သ့ပတီၢ်အိၣ်ဒၣ်တုၤထဲထဲအံၤလီၤဒီး ကမၤန့ၢ်ဝဲထဲထဲအံၤလီၤ. ပှၤဖဲန့ၣ်လီၤဒီး အဝဲ တၢ်ဆိကမိၣ် ဒီး အဝဲ အတၢ်မၤလိမၤဒိးန့ၣ်ဒုး ပှၤဘၣ်ပ့ၤပိာ်လံနီၤ. ဘၣ်ဆၣ်သနာ်က့ဒီးပိာ်မုၣ်ဖိဝဲဒုး တလိၣ်ဘၣ်. ယမ့ၢ်ဘၣ်လဲၤမၤလိအါနာ်က့န့ၣ်န့ၣ် ယကသ့စ့ ယကဆဲးကျိးယမိၢ်ထီဘိလီၤ. ယနာ်လၢယမိၢ်န့ၣ်ဒုး မုၢ်လၢ်ဝဲဒၣ်တၢ်မုၢ်လၢ်အဝဲအံၤလီၤ. အဃိန့ၣ်ဂုာ်ကျဲးစၢးဒီးမၤလိဝဲလီၤ. ဒီးဖဲန့ၣ်အဝဲဖျိထီၣ်ဝဲလီၤ ဘၣ်တဲန့ၣ် အဝဲဖျိထီၣ်ဝဲ အဝဲဖျိထီၣ်ဝဲ လီၢ်ခံကတၢၢ်န့ၣ်ဒုး ဘၣ်တဲဝဲဒၣ်အမိၢ်လံ, မိၢ်ဧၢ တဲဝဲဒၣ်, ယတၢ်ကူၣ်ဘၣ်ကူၣ်သ့လၢဒူပူၤသဝီပူၤအဝဲအံၤ, ဒီးယတၢ်မၤလိမၤဒိးလၢသဝီအဝဲအံၤဒုး, အဝဲ အတီဒုးကတၢၢ်ဝဲဒၣ်ဖဲအံၤလီၤ. ဒီး ယသးအိၣ်စဲးမၤလိဒံးတၢ်အခိၣ်ဃိဒီး ယကဘၣ်လဲၤမၤလိတၢ်လၢတၢ်လီၢ်အဂၤလီၤ. အခိၣ်ဃိန့ၣ်ဒီးမိၢ်တဲဝဲဒၣ် ဝံသးစူၤဒီးနၢ်ပၢၢ်ယၤ, ဘၣ်ဆၣ်သနာ်က့ဒီး ယအဲၣ်ဘၣ်နၤဒိၣ်မးလီၤ. ဒီးနမ့ၢ်စ့ၢ်ကီးမိၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဖးဒိၣ်တဂၤလီၤ. ဒ်နတၢ်ဂုာ်ကျဲးစၢး နတၢ်မုၢ်လၢ်အသိးန့ၣ်ဒီး ယကမၤလၢပှဲၤန့ၢ်နၤလီၤ. ဒီးဖဲဖဲန့ၣ်န့ၣ် အဝဲ ဖိမုၣ်န့ၣ်ဒုး တုၤလၢဆၢကတီၢ်ဘၣ်လီၤဒုး ဘၣ်လဲၤလီၤ. အဝဲဒိးန့ၢ်ခီဖျိလၢဝဲမၤလ့ၤဖျဲးယံၤ, ခီဖျိလၢအလုၢ်လၢ်သကဲးပဝးဒီးဂ့ၤယံၤ, ခီဖျိလၢ အဝဲမ့ၢ်ပှၤတဂၤလၢအနၢ်ဖိလိၤလၢကၠိယံၤအခိၣ်ဃိန့ၣ်ဒီး ဒိးန့ၢ်ဘၣ်ဝဲဒၣ် sponsor လီၤ မ့ၢ်ဘၣ်တဲန့ၣ် ဒီးပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ဃုထံၣ်န့ၢ်ဝဲဒၣ်ဖိဒံဖိသၣ်, ဃုထံၣ်န့ၢ်ဝဲဒၣ် ပှၤကညီလၢအအဲၣ်တၢ်မၤလိမၤဒိးန့ၣ်ဒီး အဲၣ်ဒိးဆၢဝဲလီၤ. အခိၣ်ဃိန့ၣ် သရၣ်မုၣ်န့ၣ် အဝဲဃုထၢထီၣ်ဝဲအီၤပၢ်က့ၤ, တီၣ်ထီၣ်အမံၤဒီး အဝဲပၢ်က့ၤ ဒီးဖဲန့ၣ် အဝဲသရၣ်မုၣ်ကွဲးထီၣ်တၢ်ဂ့ၢ်တၢ်ကျိၤန့ၣ်ဒီး ပိာ်မုၣ်ဖိလံဒၣ်အဝဲ အဂ့ၢ်အကျိၤပၢ်က့ၤအဃိဒီး ဖဲန့ၣ် လၢပှၤကျါန့ၣ်ဒီး ပှၤစ့ဝံစါအီၤဒီး ပှၤ support ဝဲအီၤလီၤ. ဖဲန့ၣ်ဒီးအဝဲဒိးန့ၢ်ဘၣ်ဝဲ sponsor လီၤဒီး တဲဘၣ်အမိၢ်လံ, တဲဝဲဒၣ်မိၢ် တဲဝဲဒၣ် အဝဲဒုးယဒိးန့ၢ်ဘၣ် sponsor လံ, ဒီး ဒ်ယအၢၣ်လီၤတၢ်အသိးဒုး ယကဘၣ်မၤလီၤမိၢ်, အဃိဒီးနဘၣ်ကိၢ်တဂ့ၤ, မုၢ်တနံၤဖဲယတၢ်ကူၣ်ဘၣ်ကူၣ်သ့လၢထီၣ်ပှဲၤထီၣ်ဝဲဒၣ်, မုၢ်တနံၤဖဲယဒိးန့ၢ်ဘၣ်ဝဲဒၣ်တၢ်ခဲလၢာ်ခဲဆ့လၢထီၣ်ပှဲၤထီၣ်လံန့ၣ်ဒီး နတဘၣ်ကိၢ်ဘၣ်မိၢ် တဲဝဲဒၣ်, ယကဟဲက့ၤဆူနအိၣ်လီၤ. ဖဲန့ၣ်ဒီး ပိာ်မုၣ်ဖိန့ၣ်ဒုး ဆၢကတီၢ်ဘၣ်ဒုးလဲၤ, လဲၤဘျီဒီး ပမ့ၢ်ဘၣ်တဲဒုး ကတိၤစံးဘျုးစံးဖှိၣ်ဝဲအမိၢ်သဲး ဝံၤဘျီဒီး ဘူၣ်သကိးဘါသကိးဒီးအမိၢ်သဲးဝံၤဘျီဒီး ဆၢကတီၢ်ဘၣ်လီၤဘၣ်မၤလိမၤဒိးတၢ်ဘျီဒုး လဲၤဝဲန့ၣ် အဝဲလဲၤမၤဒိးမၤဒိးတၢ်လဲၤအိၣ်ဝဲလၢခူပူၤဝ့ၢ်ပူၤလီၤ. ဖဲန့ၣ်နီၤ ဘၣ်လဲၤအိၣ်ဝဲလၢတၢ်လီၢ်အဂၤန့ၣ်, ဒီးဖဲန့ၣ်ဘၣ်လဲၤထီၣ်ဝဲအဃုတီၤလီၤ ဒီးဂုာ်ကျဲးစၢးဝဲလီၤ. ဒီးတနံၤဘၣ်တနံၤန့ၣ် အဝဲကွဲးအိၣ်သကိးဝဲအမိၢ်လီၤ ဒီးကးပရၢဝဲအမိၢ်လီၤ. အမိၢ်ဒုးကွဲးလံာ်တဘၣ်ဘၣ်, အမိၢ်ဒုးတကွဲးဆၢအီၤဘၣ်. အဝဲကွဲးဆၢအမိၢ်လံာ်တဘ့ၣ် တဘ့ၣ်, အဝဲ တလါခံလါန့ၣ် ကွဲးဆၢန့ၢ်ဝဲအမိၢ်လံာ်တဘ့ၣ်, ခံလါသၢလါကွဲးအိၣ်သကိးဝဲတဘ့ၣ်, ဒီးတဲသကိးဒီးအမိၢ်လၢလံာ်မးမး ဘၣ်ဆၣ်သနာ်က့ဒီး အမိၢ်တၢ်ပရၢတဟဲက့ၤခိၣ်ခံဒီးလၢအအိၣ်ဘၣ်. တဘျီန့ၣ် အဝဲသ့ၣ်နီၣ်ဘၣ်အမိၢ်ယဲနီၤ မ့ၢ်အမိၢ်န့ၣ်မၤဒ်လဲၣ်အီၣ်ဒ်လဲၣ် ဘၣ်ဆၣ်သနာ်က့ဃီန့ၣ် အဝဲမ့ၢ်ပိာ်မုၣ်ဖိတဂၤလၢဒိးသန့ၤသးလၢထူလၢယွၤ တချုးအဝဲမံဘၣ်န့ၣ် အဝဲဘူၣ်တၢ်ဘါတၢ်ဒီးန့ၣ် အဝဲသ့ၣ်နီၣ်ဝဲအမိၢ်လီၤ. ဒီးသ့ၣ်နီၣ်စ့ၢ်ကီးအဒူဖိသဝီဖိ ဒီးသ့ၣ်နီၣ်စ့ၢ်ကီးအသဝီလီၤ ဃ့ဘါထုကဖၣ်လၢသဝီအဂီၢ်စ့ၢ်ကီးလီၤ. ဒီးအဝဲမၤဝဲဒ်န့ၣ် ဒီးတချုးလၢအဝဲမၤလိမၤဒိးဒံးဘၣ်အခါ အဝဲလၢအတၢ်အိၣ်မူပူၤန့ၣ် အဝဲဃ့ဘါထုကဖၣ်ဒီးကွဲမုာ်ဝဲစ့ၢ်ကီး အကစၢ်ထူကစၢ်ယွၤလၢအတၢ်ကမၤစၢၤအီၤလီၤ. ဒီးဖဲန့ၣ်ဒီးပိာ်မုၣ်ဖိဝဲအံၤ ခီဖျိဒိးသန့ၤအသး ဒီးအတၢ်စူၢ်တၢ်နာ်က့ၤ ဒီးအိၣ်စ့ၢ်ကီးဒီးတၢ်ဆီၣ်သူဆီၣ်လီၤသးက့ၤ အိၣ်စ့ၢ်ကီးဒီးတၢ်ဂုာ်ကျဲးစၢးက့ၤအခိၣ်ဃိန့ၣ် ဖျိထီၣ်ဝဲဘၣ် ဖျိထီၣ်ဝဲဒၣ် တတီၤဘၣ်တတီၤ တတီၤဘၣ်တတီၤလီၤ. လၢအလီၢ်ခံကတၢၢ်န့ၣ် ဖျိထီၣ်ဘၣ်ဝဲဒၣ်အတီၤတဆံဂ့ၤဂ့ၤဘၣ်ဘၣ်လီၤ. ဖဲန့ၣ်အဝဲဖျိထီၣ်တီၤတဆံန့ၣ် အဝဲကဘၣ်စံၣ်လီၤကၠိလီၤ. ဖဲအဝဲဘၣ်စံၣ်လီၤကၠိအဆၢကတီၢ်န့ၣ်ဒုး အဝဲဆၢမုၢ်လၢ်ဝဲဒၣ်လၢအမိၢ်ကဟဲယံၤ ဘၣ်ဆၣ်သနာ်က့ဒီး အမိၢ်န့ၣ်ဒုးတဟဲဘၣ်. ဆၢကတီၢ်ဘၣ်လၢပှၤစံၣ်လီၤကၠိလံဘျီန့ၣ်ဒီး အဝဲတချုး ပမ့ၢ်တဲတချုးလၢပှၤစံၣ်လီၤကၠိလံဘၣ် ပှၤသ့ၣ်နံၤဖးသီဝဲ ပှၤရဲၣ်လီၤကျဲၤလီၤဝဲဒၣ် အဝဲကၠိစံၣ်လီၤမုၢ်နံၤမုၢ်သီန့ၣ်ဒီး အဝဲကွဲးအိၣ်သကိးအမိၢ်က့ၤ ကွဲးဝဲဒၣ်ဆူ ယမိၢ်မိၢ်သးဘိနီၤ ယမိၢ်မိၢ်လုၢ်ပှ့ၤဒိၣ်လၢယဂီၢ် အဝဲအံၤ မ့ၢ်ဝဲဒၣ်နဖိမုၣ်ကဘၣ်စံၣ်လီၤဝဲဒၣ်တီၤထီကၠိအတီၤတဆံလီၤ. အခိၣ်ဃိန့ၣ်ဒီးလၢတၢ်စံၣ်လီၤကၠိတဘျီညါအံၤန့ၣ် ယဆၢမုၢ်လၢ်လၢနကဟဲစ့ၢ်ကီးလီၤ. ဒီးယတၢ်မၤလိမၤဒိးလၢယ မၤလိမၤဒိး ဒီးဒ်ယကအိၣ်ဘၣ်ယကလဲၤဘၣ်အဝဲန့ၣ် မ့ၢ်ဝဲဒၣ်လၢနကပၢၤထံနကဝါထံ မ့ၢ်ဝဲဒၣ်နတၢ်ဂံၢ်တၢ်ဘါ မ့ၢ်ဝဲဒၣ်လၢနကလုၢ်ကသွံဒံဖိထုကဖၣ်လၢယဂီၢ် အခိၣ်ဃိန့ၣ်ဒီး အဝဲ ယဖျိထီၣ်ဘၣ်ဝဲဒၣ်လီၤ. ဘၣ်ဆၣ်ဒီးမိၢ် ယသ့ၣ်ညါလၢနတမ့ၢ်ပှၤလၢအသ့ကွဲးသ့ဖးဘၣ်. နမ့ၢ်ပှၤတဂၤလၢဟ့ၣ်လီၤသးလၢယဂီၢ် လၢတၢ်ကစုဒုအပူၤ တၢ်ဘှ့ၣ်ဘှ့ၣ်ဘှီၣ်ဘှီၣ်အပူၤလီၤ. ယဆၢမုၢ်လၢ်လၢ နကဟဲဒီးသးခုလၢတၢ်ထံၣ်လီၤကၠိအံၤလီၤ. ဒီးအဝဲကွဲးအိၣ်သကိးဝဲအမိၢ်ဒ်န့ၣ်အသိးဘၣ်ဆၣ်သနာ်က့ဒီး ဆှၢဝဲဒုး ဆိကမိၣ်ဝဲတတုၤလီၤ. ဒီးအတဝီန့ၣ်ဒီး တဘျီတခီၣ်ပှၤက့ၤလီၤအိၣ်ယံၤ ခီဖျိလၢအမိၢ်န့ၣ်ကွဲးလံာ်တဘၣ်ဘၣ်ခိၣ်ဃိန့ၣ်ဒီး အမိၢ်န့ၣ်တကွဲးဆၢကဒါအီၤဘၣ်. ဖဲအဝဲထံၣ်လီၤကၠိအဆၢကတီၢ်န့ၣ်စ့ၢ်ကီးန့ၣ် တထံၣ်ဝဲဒၣ်အမိၢ်ဘၣ်. ဘၣ်ဆၣ်ဒီးထံၣ်ဝဲဒၣ်ပှၤလၢ sponsor အီၤတဂၤန့ၣ်, ဒီးပှၤလၢအ sponsor အီၤတဂၤန့ၣ် အဝဲဆိကမိၣ်ဝဲဒၣ်န့ၣ် ကမ့ၢ်ဝဲဒၣ် ပှၤသဲထံသၣ်မီၤ ပှၤတၢ်အိၣ်တၢ်ယၢၤ, ဘၣ်ဆၣ်သနာ်က့န့ၣ်ဒီးတမ့ၢ်ဘၣ်. ပှၤတဂၤန့ၣ် ဟဲဝဲဒၣ်န့ၣ်ဆ့ကၤညါပြဲၤကလးလီၤ. ဟဲဝဲဒၣ်ဆ့ကၤညါပြဲၤကလး ဟဲဒီးဘီနီၣ်ထိးတဘိ, ဖုသးပှၢ်တဂၤန့ၣ် ခိၣ်သၣ်ဃံဝါကျိၤကလး ဟဲဝဲဒၣ်ယီယီလီၤဒီး ဘျီဒီး အဝဲ လီၢ်ခံန့ၣ်ဒီး ပှၤကိးထီၣ်ဝဲပှၤမံၤတဂၤတဂၤ, ဒီးအဝဲန့ၣ်ဒီး မ့ၢ်ဝဲဒၣ်ပှၤလၢအဒိးန့ၢ်ဘၣ်ခိၣ်ဖးတဂၤက့ၤ, ဒီးလၢပှၤဒိးန့ၢ်ဘၣ်ခိၣ်ဖးအကျါန့ၣ်ဒီး ဖဲဖဲန့ၣ်န့ၣ် ပှၤဟ့ၣ်လီၤဝဲဒၣ်စုကဝဲၤဝံၤဝဲအလီၢ်ခံန့ၣ်, ဒီးသရူးမုၣ်သရၣ်မုၣ်သ့ၣ်တဖၣ်န့ၣ် အဝဲတဲပၠးထီၣ်က့ၤဝဲဒၣ်လၢ အဝဲဒုးသုကၠိဒုးဝံၤအလီၢ်ခံကတၢၢ်လံ, သုကထီၣ်ကဒါဆူညါဒီး သုကဒိးန့ၢ်ဘၣ်ကဒါ sponsor လၢအသီဒီးလီၤ. အခိၣ်ဃိန့ၣ်ဒီး သု sponsor ဒုး ကအိၣ်ဝဲဒၣ်သုတၢ်ဘိၣ်အလံာ်က့ပူၤလီၤ. ဖဲန့ၣ်သု sponsor လၢ ဖဲလၢသုအိၣ်ဝဲဒၣ် တီၤခၢၣ်သးတုၤလီၤတီၤထီအဆၢကတီၢ်န့ၣ် လီၤလီၤဆီဆီတဂၤလီၤ. ဒီးဖဲန့ၣ်ဒီး ပှၤလၢအ support ဝဲဒၣ် ပှၤဖိသၣ်သ့ၣ်တဖၣ်အံၤ ဝံသးစူၤဟဲပာ်ဖျါအသးတက့ၢ်မး. ဖဲန့ၣ်ပှၤဟဲလဲၤပာ်ဖျါအသး ပှၤ sponsor လဲၤပာ်ဖျါအသးတဂၤဘၣ်တဂၤန့ၣ် ကူၣ်ကၤဝဲဒၣ်ဆ့ကၤစုစုဘှဲၣ်ဘှဲၣ်နီၤ, မ့ၢ်ဝဲဒီးလဲၤဟံးစုနဲၣ်ကျဲဝဲပှၤ ဒီးဖိဃူနၢမူလိာ်သးကၠၢ်ကၠၢ် နကတိၤစံးဘျုးစံးဖှိၣ်လိာ်သး ဝံၤဘျီန့ၣ် က့ၤအီၣ်သကိးအီသကိးဝဲဒၣ်နီၤ, က့ၤပိာ်လိာ်သးခံန့ၣ် ဖျါဝဲဒၣ်ဂ့ၤမးနီၤ. ဘၣ်ဆၣ်သနာ်က့န့ၣ် မ့ၢ်ဝဲပိာ်မုၣ်ဖိလ့နၤတဂၤအ sponsor န့ၣ်နီၤ, ဟဲဝဲဒၣ်ဒီးဆ့ကၤညါပြဲၤတဘ့ၣ်နီၤ, ခိၣ်သၣ်ဃံဆူၣ်ဝါပူၤဒီးဘီနီၣ်ထိးတဘိနီၤ, ပျိၢ်တဆိကိးဆိကိးနီၤ. ဖဲန့ၣ်နီၤလဲၤထီၣ်ဝဲဒၣ်ဒီးန့ၣ် အဝဲဒၣ်န့ၣ် ဖဲန့ၣ်လီၤန့ၣ် ပိာ်မုၣ်ဖိလ့နၤန့ၣ် ကဘၣ်လဲၤထီၣ်နိးစဲးဝဲလီၤ. ဘၣ်ဆၣ်သနာ်က့ ပိာ်မုၣ်ဖိလ့နၤန့ၣ် မ့ၢ်ပိာ်မုၣ်ဖိတဂၤလၢအပာ်သးသ့နီၤ, အ sponsor မ့ၢ်တကၠီမနုၤဘၣ်နာ်က့န့ၣ် မ့ၢ်တဖျါစုစုဘှဲၣ်ဘှဲၣ် မ့ၢ်တဖျါဝဲဒၣ်ကဆှဲကဆှီ ဒီးဖျါဝဲဒၣ်လီၤတၢ်အိၣ်တၢ်ယၢၤဘၣ်ဆၣ်သနာ်က့န့ၣ် အဝဲတပာ်ဒ့ၣ်ပာ်ကမၣ်ဝဲဘၣ်လီၤဒီး ဖဲန့ၣ်အဝဲလဲၤဟံးစုနဲၣ်ကျဲဝဲလီၤနီၤ. ဒီးအလဲၤဟံးစုနဲၣ်ကျဲဝဲ အ့လၢဟံးစုကွၢ်မဲာ်ဝဲမး, လဲၤဟံးစုကွၢ်မဲာ်ဝဲဘျီဒီး ဟဲက့ၤလီၤလီၤန့ၣ် ဟဲက့ၤတူၢ်ယွၤဝဲ ဟဲက့ၤမူယွၤဝဲ ဟဲက့ၤယံၤယွၤဝဲနီၤ. ဖဲန့ၣ်သရၣ်မုၣ်တဲဝဲဒၣ်နီၤ, အဝဲအံၤ အဝဲ နီၢ်လံဒၣ်ဧၢ တဲဝဲဒၣ် မ့ၢ်ဝဲဒၣ်န sponsor လၢအမၤစၢၤနၤတဂၤလီၤ. ဖဲန့ၣ်န့ၣ် ဘျီန့ၣ် အဝဲကွၢ်လီၤဝဲ sponsor န့ၣ်ဒီး အမဲာ်ထံလီၤ, အဝဲလၢအဝဲသ့ၣ်နီၣ်ဘၣ်က့ၤလၢအမိၢ်န့ၣ်နီၤ. အမိၢ်န့ၣ်ဘၣ်တူၢ်ဆါတူၢ်နးသး အ sponsor တဂၤနာ်က့န့ၣ် အဝဲ မ့ၢ်တဖျါစုစုဘှဲၣ်ဘှဲၣ်ဘၣ်ဆၣ်သနာ်က့န့ၣ် ဂုာ်ကျဲးစၢးဆှၢဝဲဒၣ် အဝဲလ့နၤတဂၤအံၤန့ၣ် တုၤလၢအဖျိထီၣ်ဝဲတီ 10 ဂ့ၤဂ့ၤဘၣ်ဘၣ်လၢအလီၢ်ခံအတၢ်ကတိၤ အိၣ်ဝဲဒၣ်တဖျၢၣ်န့ၣ် ဟ့ၣ်လီၤက့ၤဝဲဒၣ် လံဒၣ်န့ၣ်နီၤ, တဲဝဲဒၣ် တၢ်လံၤမုၣ်လံဒၣ်ဧၢ, ဒီး ခိၣ်ကျီၤလၢ ဖုဖုအဲၣ်ဒိးကျီၤဝဲအံၤဒုး ဖုဖုတကျီၤဘၣ်ဘၣ်နီၤ. ဘၣ်ဆၣ်နာ်က့န့ၣ်နီၤ ဖုဖုဟ့ၣ်ကျီၤနၤလီၤ. ဖုဖုကကျီၤ ဖုဖုသးတတိၤဘၣ် တဲဝဲဒၣ်. အခိၣ်ဃိန့ၣ်နီၤ အဝဲအံၤန့ၣ် မ့ၢ်ဝဲဒၣ်ခိၣ်ကျီၤဖိတကျီၤလၢနဂီၢ်လီၤ. ဒီးနကလဲၤက့ၤဆူမဲာ်ညါန့ၣ်ဒုး ဖုဖုဒုး ကွၢ်ထွဲနၤတတုၤလီၤလၢၤဘၣ်, တထံၣ်ထွဲနခံလၢၤဘၣ်. အဝဲအံၤဒုး ပတထံၣ်ဘၣ်လိာ်သးလၢမဲာ်သကိးမဲာ်နီတဘျီဘၣ်ဆၣ်သနာ်က့ ထံၣ်ဘၣ်နၤခဲခဲအံၤ နမ့ၢ်ပိာ်မုၣ်ဖိတဂၤလၢလီၤအဲၣ်ဒိၣ်မးလီၤ. လီၤအဲၣ်လၢနီၢ်ခိဒီးနီၢ်သးလီၤ. ဒီးနတၢ်ဂုာ်ကျဲးစၢး ဒီးနတၢ်မုၢ်လၢ်အံၤန့ၣ် လၢထီၣ်ပှဲၤထီၣ်ဝဲတပတီၢ်လံနီၤ. ဘၣ်ဆၣ်သနာ်က့ဒီး အိၣ်ဝဲတပတီၢ်လၢနကထီၣ်ဘၣ် college လံလီၤ. အခိၣ်ဃိန့ၣ် နကထီၣ် college အဂီၢ်ဒုး အဝဲဖုဖုတၢ်ဂံၢ်တၢ်ဘါဒုး တလၢပှဲၤလၢၤဘၣ်နီၤ. ယနာ်လၢ အဝဲတၢ်ရဲၣ်တၢ်ကျဲၤဒုး ကဟဲဒၣ်လၢယွၤလီၤ. အခိၣ်ဃိန့ၣ် ဖဲနအိၣ်တပူၤလၢ်လၢ် သးပ့ၤနီၣ်ယွၤတဂ့ၤ. ဖဲနမၤတၢ်တမံၤလၢ်လၢ်န့ၣ် တဘၣ်သးပ့ၤနီၣ်ကွဲမုာ်ကစၢ်ယွၤတဂ့ၤ. ဖဲလၢနအိၣ်ဘှံးအိၣ်သါဆၢကတီၢ်န့ၣ် တဘၣ်သးပ့ၤနီၣ်စံးဘျုးကစၢ်ယွၤတဂ့ၤ တဲဝဲဒၣ်နီၤ. ဖဲန့ၣ်ဘျီဒီး အဝဲ ကဲမ့ၢ်ယတၢ်လံၤမုၣ်တဲဝဲဒၣ် က့ၤပိာ်ဖုဖုခံနီၤ. က့ၤပိာ်ဖုဖုခံဘျီန့ၣ်ဒီး အဝဲ က့ၤဆၢဖုဖုမး တဲဝဲဒၣ်. ဖဲန့ၣ် အဝဲလံနၤဒုး တမ့ၢ်ပိာ်မုၣ်ဖိတဂၤလၢ အိၣ်ဒီးတၢ်ပာ်သးလၢအဖုၣ်ဘၣ်, အိၣ်ဒီးတၢ်ထံၣ်လၢအထီလီၤ. အဃိဒီးဖဲန့ၣ်အဝဲက့ၤပိာ်ဝဲဒၣ် တၢ်ရဲၣ်တၢ်ကျဲၤဝံၤဝဲလီၢ်ခံန့ၣ် က့ၤပိာ်ဝဲဒၣ်ဖုသးပှၢ်န့ၣ်ခံလီၤ. အဝဲက့ၤပိာ်ဝဲဒၣ်တၢ်ဖုသးပှၢ်န့ၣ်ခံန့ၣ် က့ၤပိာ်ဝဲ က့ၤပိာ်ဝဲ က့ၤပိာ် က့ၤပိာ် က့ၤပိာ်လီၤ. က့ၤဝဲတုၤဝဲလၢအဟံၣ်ကရၢၢ်န့ၣ် အံၤဖုသးပှၢ်တဂၤန့ၣ် အဟံၣ်န့ၣ် ကရၢၢ်န့ၣ်ဂ့ၤညါန့ၣ်နီၤ, အဟံၣ်န့ၣ်ဂ့ၤညါနီၤ. မ့ၢ်ဝံၤန့ၣ် အဝဲကတဲာ်ကတီၤပာ်န့ၢ်ဝဲဒၣ်ဒီး အဝဲမီတီၤပိာ်ဖိတခိၣ်, မ့ၢ်တဲစဲးကဲးဖိတခိၣ် လၢကဟ့ၣ်ကနၢက့ၤဝဲဒၣ်လံနၤအဂီၢ်အံၤလီၤ. ဘၣ်မနုၤစဲးကဲးဖိတခိၣ်အံၤန့ၣ် မ့ၢ်ဝဲဒၣ်စဲးကဲးဖိတခိၣ်လၢဖဲတဘျီန့ၣ် ဖုသးပှၢ်ဝဲအံၤန့ၣ် အိၣ်ဝဲဒီး ဖိမုၣ်ဖိတဂၤစ့ၢ်ကီးလီၤ. ဒီးဖုသးပှၢ်ဝဲအံၤအဖိမုၣ်ဖိန့ၣ် ဘၣ်ဝဲဒၣ်ဖဲမၤလိတၢ် တီၤဖုၣ်ကထီၣ်ဝဲဒၣ်ဖဲတီၤထီအဆၢကတီၢ်န့ၣ်စ့ၢ်ကီး, ဒီးဖဲဖဲန့ၣ်န့ၣ်ဒီး တၢ်ဆိးက့ဖးဒိၣ်ဟဲလီၤလီၤအီၣ်ဝဲဒၣ်ဒိးန့ၢ်ဘၣ်ဝဲဒၣ်ဒီးအဖိမုၣ်န့ၣ်သံဝဲဒၣ်နီၤ. အဖိမုၣ်န့ၣ်သံဝဲဒၣ်အခိၣ်ဃိန့ၣ်ဒီး စ့ဖိလၢအဝဲတိာ်ပာ်လီၤဝဲဒၣ်အဖိမုၣ်အံၤ မ့ၢ်ထီၣ်ဝဲဒၣ်လၢတီၤထီခဲဂီၤန့ၣ် တဘၣ်လဲၤဟးဝဲလၢခီၣ်ဘၣ်, ကလဲၤဒၢးဝဲလၢစဲးကဲးလီၤ. ဖဲန့ၣ်အဝဲစူးဃာ်ဝဲစ့အဝဲအံၤ လၢစဲးကဲးအဂီၢ်, ဒီးအဝဲစူးဃာ်ဝဲစ့အဝဲအံၤလၢ အဝဲ ကဆှၢဝဲဒၣ်အဖိမုၣ်ဒီး ခီလ့ၣ်အဂီၢ်န့ၣ်ဒီး အဝဲကတဲာ်ကတီၤပာ်ဝဲန့ၣ်ဒီး အတဆှၢဘၣ်ဖိမုၣ်လၢၤဘၣ်ဒီး ဆှၢဘၣ်ဝဲဒၣ်လၢလံနၤန့ၣ်လီၤ. ဖဲန့ၣ်အဝဲဟဲက့ၤလီၤန့ၣ် ဒုးနဲၣ်ဝဲဒၣ်လံနၤဝဲအံၤန့ၣ် အဝဲအစဲးကဲးဖိဝဲန့ၣ် လံနၤန့ၣ် ထံၣ်လီၤဝဲဒၣ်စဲးကဲးဖိတခိၣ်အံၤန့ၣ်ဒီး အဝဲ ဒၢးဝဲဒီးဟံးဝဲတဘူၣ်ဘၣ်. ဘၣ်ဆၣ်သနာ်က့န့ၣ် ဖုသးပှၢ်န့ၣ် ဟ့ၣ်န့ၢ်ဆူၣ်အီၤလီၤ. တဲဝဲဒၣ်ဟံးဟီ အဝဲအံၤန့ၣ်မ့ၢ်ဝဲဒၣ်ဖိမုၣ်ဖိတဂၤလၢ ပိာ်မုၣ်ဖိတဂၤလၢစးထီလီၤလၢသးဖိမုၣ်အဂီၢ်အံၤလီၤ. ဖုသးပှၢ်န့ၣ် တဲပျးက့ၤအီၤတၢ်ဂ့ၢ်တၢ်ကျိၤလီၤန့ၣ် အဝဲန့ၣ်သူၣ်ဘၣ်ဒိသးဘၣ်ဒိညါ ဒီးအဝဲပာ်က့ၤဝဲဖုသးပှၢ်တဂၤန့ၣ် ဒ်သိးလၢအပၢ်အလီၢ်လီၤနီၤ. ဒ်သိးလၢအပၢ်အလီၢ်လီၤ. ဖဲဖဲန့ၣ်ဘျီန့ၣ်ဒီး အဝဲဖုသးပှၢ်န့ၣ် တဲအီၤလၢ နမ့ၢ်လဲၤမ့ၢ်က့ၤမ့ၢ်ဂ့ၤ ဖဲလၢနတၢ်အိၣ်တၢ်ဆိးအလီၢ်တအိၣ်လၢၤဘၣ်အဆၢကတီၢ်န့ၣ် ဟဲက့ၤဖဲဖဲအံၤ တဲဝဲဒၣ် ဟံၣ်ဝဲအံၤန့ၣ် အဝဲ တမ့ၢ်ယဟံၣ်ဘၣ်, တမ့ၢ်နဟံၣ်ဘၣ်, ဘၣ်ဆၣ်သနာ်က့ မ့ၢ်ဒၣ်ပဟံၣ်လီၤ တဲဝဲဒၣ်နီၤ, ပဟံၣ်တဲဝဲဒၣ်. အခိၣ်ဃိန့ၣ်ဒီးန့ၣ် တဘၣ်နီတမံၤဘၣ်နီၤ, အဝဲစဲးကဲးဖိဝဲအံၤန့ၣ် နကလဲၤထီၣ်ဝဲဒၣ်ခီလ့ၣ်အဂီၢ်ဒီး နကသူအီၤလီၤ. ဖဲန့ၣ်န့ၣ် ဖုသးပှၢ်လဲၤကိးဝဲအီၤလၢ စဲးဖိတဖျၢၣ်အပူၤဒီး လဲၤအီၣ်သကိးဝဲဒၣ်လီၤ. ဖုသးပှၢ်ဒီးသ့ၣ်ညါဝဲလီၤ. ပဝဲဒုး ပခံဘၣ်ပခါဘၣ်လံဒီး ပအီၣ်ဒၣ်ဒုး တဘဲအါလၢၤဘၣ်. ဖိသၣ်ဒိၣ်အလီၢ်ခံဒီးအီၣ်တၢ်ဝံၣ်လီၤ. ဒီးလဲၤဒုးအီၣ်ဝဲဒၣ်စဲးလၢအမံၤဒိၣ်ဒိၣ်တၢ်အီၣ်လၢအပှ့ၤဒိၣ်ဒိၣ်န့ၣ် လဲၤဝဲလီၤန့ၣ် ပိာ်မုၣ်လံနၤန့ၣ်ဒုး ပှၤကွၢ်လီၤတၢ်အီၣ်တခွးဒီးအပှ့ၤဒိၣ် တခွးဒီးအပှ့ၤဒိၣ်လီၤန့ၣ် အီၣ်ဝဲတဘူၣ်ဘၣ်. ဘၣ်ဆၣ်သနာ်က့အီၤန့ၣ် တဲဝဲဒၣ် တၢ်တၢ်လံၤမုၣ်န့ၣ် အီၣ်ဃီဖုဖု ကဟံၣ်နၤနၤအပှ့ၤဒၣ်ဝဲ တလိၣ်ဘၣ်. ဖဲန့ၣ်ဘျီဒီး အီၣ်သကိးဝဲ တဲသကိးဝဲနီၤ, ဝဲသ့ၣ်ပိၢ်သကိးတဲသကိးလီၤလီၤ ကဲထီၣ်ဝဲကဲသိးဒီးဖုလံၤဒီးဖိပၢ်သ့ၣ်မတၤမ့ၢ်ဂ့ၤယၤန့ၣ် ဟံၣ်ဖိဃီဖိမး မ့ၢ်ဘၣ်တဲန့ၣ် ကဲထီၣ်က့ၤဝဲကန့ၣ်ဘျီဒီး အဝဲသ့ၣ်န့ၣ်ဒီး တဂၤဒီးတဂၤန့ၣ် ကဲထီၣ်က့ၤဝဲဒူၣ်ဖိထၢဖိနီၤ, လၢလီၢ်ခံန့ၣ်နီၤ အဝဲ ဖုသးပှၢ်န့ၣ် ဟ့ၣ်လီၤဝဲအီၤဝံၤဘျီန့ၣ်ဘျီဒီး အဝဲ မၢဝဲဒၣ်တၢ်ပိာ်မုၣ်ဖိန့ၣ်ဒီး ဟဲက့ၤအိၣ်က့ၤဖဲအဟံၣ်လီၤ. ဒီးအိၣ်ဂုာ်ဝဲဖုသးပှၢ်ဖဲန့ၣ် ဒီးအံးထွဲကွၢ်ထွဲဝဲဖုသးပှၢ်ဖဲန့ၣ်တကၠိတလီၢ်, တုၤလၢကၠိထီၣ်ဘျီန့ၣ်ဘျီဒီး အဝဲ ဘၣ်လဲၤအိၣ်ကၠိလီၤနီၤ ဖဲန့ၣ်. ဖဲန့ၣ်ဘျီဒီးအဝဲလဲၤအိၣ်ကၠိဒီးလဲၤထီၣ်ဝဲဒၣ်ခီလ့ၣ်န့ၣ်, လဲၤထီၣ်ဝဲဒၣ်ခီလ့ၣ်မၤလိတၢ်ဒီးအဝဲကွဲးအိၣ်သကိးအမိၢ် တထံၣ်အမိၢ်တၢ်ပရၢဟဲတုၤဘၣ်, ဒီးအဝဲသးသံဘၣ်အမိၢ်ယ့ၣ် မ့ၢ်အမိၢ်န့ၣ်အိၣ်ဒံးဧါတအိၣ်ဒံးဧါ ပှၤတနၢ်, တၢ်မ့ၢ်သးအဝဲကးပရၢပှၤညီပှၤဟဲတဂၤဒီး ပှၤတဲနမိၢ်န့ၣ်အိၣ်လီၤ. ဒီးအမိၢ်န့ၣ်ဒီး တအဲၣ်ဒိးဝဲဒၣ်လၢပှၤတဲဘၣ်ဝဲဒၣ်အဖိမုၣ်ဖိလၢ အတၢ်အိၣ်ဆူၣ်အိၣ်ချ့ အတၢ်ဂံၢ်ဆူၣ်ဒီးအတၢ်ဂံၢ်စၢ်အဂ့ၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် အဲၣ်ဒိးဝဲလၢပှၤတဲဘၣ်အဖိမုၣ်လၢ ဖိမုၣ်ဧၢ, မိၢ်မိၢ်ဒီးပှဲၤတၢ်ဂံၢ်တၢ်ဘါလီၤ. မိၢ်မိၢ်အိၣ်ဆူၣ်အိၣ်ချ့လီၤ. နတဘၣ်ကိၢ်ဘၣ်, ဂုာ်ကျဲးစၢးတၢ်ဆူၣ်ဆူၣ်နီၤ. အမိၢ်န့ၣ်မၢလီၤဒ်န့ၣ်လီၤ. ဒီးဖဲပှၤမ့ၢ်လဲၤဒီးတဲဘၣ်အီၤဆၢကတီၢ်န့ၣ်ဒီး ပှၤတဲအီၤလၢ နမိၢ်န့ၣ်အိၣ်ဆူၣ်အိၣ်ချ့လီၤ. နတဘၣ်ကိၢ်ဘၣ်ဂီၤဘၣ်. နမိၢ်န့ၣ်သူၣ်ဖှံသးညီလီၤ. ဖဲန့ၣ်ဒီးအဝဲမၤလိတၢ်လီၤ. မၤလိတၢ် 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 တုၤလၢအဝဲဖျိထီၣ်ဘျီန့ၣ်နီၤ ဘၣ်တဲန့ၣ် အဝဲကဘၣ်က့ၤဝဲလၢအဒူသဝီလီၤ. ဖဲန့ၣ် ဘျီန့ၣ်ဒီးတချုးလၢအဝဲဖျိဒံးဘၣ်အဆၢကတီၢ်န့ၣ် ဖုသးပှၢ်ဝဲအံၤန့ၣ် သးသမူန့ၣ်ဟးထီၣ်ဝဲလီၤ. ဖုသးပှၢ်န့ၣ်သးသမူဟးထီၣ်ဝဲလီၤ. ဒီး ဖုသးပှၢ်ဝဲအသးသမူဟးထီၣ်ဘျီန့ၣ်လီၤဒီး ပှၤအဝဲန့ၣ်ဒီး ကွၢ်ဒီးဖုသးပှၢ်ဝဲန့ၣ် အသးယီၤစံးအိၣ်ဘၣ်ဝဲက့ၤနီၤ. ဖဲန့ၣ်အဝဲအိၣ်ဒီးတၢ်တူၢ်ဘၣ် အဝဲအိၣ်ဒီးတၢ်ဆိကမိၣ်က့ၤနီၤ သူၣ်ဘၣ်ဒိသးဘၣ်ဒိက့ၤ. ဘၣ်ဆၣ်သနာ်က့ဃီဒီး ဂုာ်ကျဲးစၢးဝဲမၤဝဲလၢအဂ့ၤကတၢၢ်ဒီး ဒ်အဝဲဖျိထီၣ်ဘၣ်ဝဲလီၢ်ခံဒီး အိၣ်ဒီးတၢ်ဖံးအိၣ်ဒီးတၢ်မၤ အဆၢကတီၢ်န့ၣ်ဒီး အဝဲန့ၣ် မၤဘူၣ်မၤဘါမၤဂ့ၤမၤဝါဝဲဒၣ် ဖုသးပှၢ်ခူၣ်လီၤဘါလီၤဝဲ ဖုသးပှၢ်ဂ့ၤဂ့ၤဘၣ်ဘၣ်လီၤနီၤ. ဖဲန့ၣ်န့ၣ် တၢ်ပိာ်မုၣ်လံနၤဝဲအံၤန့ၣ် အဝဲ ပာ်လီၤသးလၢဖျိအီၣ်ကၠိဝံၤ မၤလိမၤဒိးတၢ်ဝံၤလံဒုး ကက့ၤလၢအသဝီလီၤ. ကက့ၤလၢအသဝီလီၤန့ၣ် ကက့ၤဟံးန့ၢ်က့ၤအမိၢ်လီၤဒီး ကဟဲအိၣ်က့ၤဝဲလၢခူပူၤဝ့ၢ်ပူၤလီၤနီၤ. ကဟဲအိၣ်ဝဲလၢခူပူၤဝ့ၢ်ပူၤအဆၢကတီၢ်အံၤန့ၣ် ဒီးအဝဲကဘၣ်က့ၤပှ့ၤန့ၢ်အမိၢ်တၢ်လၢအမိၢ်သးပ့ၤနီၣ်တသ့လၢၤဘၣ်န့ၣ် မတၤဒ်လဲၣ် တသ့ၣ်ညါဘၣ်နီၤ. ဖဲန့ၣ်အဝဲ ဆိကမိၣ်ဝဲဒၣ်ယကလဲၤပှ့ၤန့ၢ် ယမိၢ်ဖဲ ယမိၢ်ပသံး မ့ၢ်ယမိၢ်ထူဧါ တခါခါ ဒီးတၢ်ကူတၢ်ကၤ အဝဲဘျီန့ၣ်ဒုး အဝဲလဲၤလၢစဲပူၤန့ၣ် အဝဲလဲၤဝဲလၢစဲပူၤန့ၣ် ဟးစၢ်တရံးကွၢ်တၢ်လီၤ. ဒီးဟးစၢ်တရံးကွၢ်တၢ်ကွၢ် လဲၤကွၢ်ဝဲလၢပသံး ကွၢ်ခိၣ်ဒီးပှ့ၤန့ၢ်အမိၢ်ပသံး ကွၢ်လၢ အီ တၢ်လၢပသံးဒုး ထီၣ်အ့ၣ်ထီၣ်ဃာ် လီၤမိၢ်လီၤမၢ်သ့လီၤမး မ့ၢ်ကွၢ်ဒီးလၢဖဲဒီး ယမိၢ်ဒုးတလီၤကီတၢ်ထူးတၢ်တီၤဘၣ် ယမ့ၢ်ပှ့ၤန့ၢ်အီၤကဲဒုး ပှၤ အဝဲပှ့ၤယၤလဲၣ် တဲဘၣ်ဆိကမိၣ်ဝဲလီၤ. မ့ၢ်ဝံၤလီၤပှ့ၤန့ၢ်တၢ်ကူတၢ်ကၤအီၤဒီး ဘၣ်ဆၣ်သနာ်က့ဒီး ပှၤဖဲန့ၣ်အဝဲ ဆိကမိၣ်ဝဲတဘၣ်လၢၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး အလဲၤပှ့ၤန့ၢ်ဝဲဒၣ် အမိၢ်န့ၣ် လဲၤပှ့ၤန့ၢ်ဝဲဒၣ် လၢလီၢ်ခံကတၢၢ်န့ၣ်လီၤ. အဝဲ လဲၤပှ့ၤန့ၢ်ဝဲဒၣ်အမိၢ်လၢ အဝဲ တၢ်ဟ့ၣ် မ့ၢ်တဲလၢပှၤတ့န့ၢ်ဝဲဒၣ် ဂ့ၤဂ့ၤဘၣ်ဘၣ်နီၤ. အဝဲ ကၠးခိဖိတခါနီၤ ပှၤတ့န့ၢ်ဝဲသ့သ့ဘၣ်ဘၣ်ဂ့ၤမး ကၠးခိဖိတခါန့ၣ် ပှၤတ့န့ၢ်ဝဲလၢသးဝီန့ၣ် ပှၤတ့န့ၢ်ဃ့ဃီဒီဖိနီၤ. ဘၣ်ဆၣ်သနာ်က့လၢအပူၤန့ၣ်နီၤ အဝဲအိၣ်ဝဲဒၣ်ဒီး အဝဲ ကံဒၢဖိတဖျၢၣ် ဒီးအဝဲ ပသံးဖိတဘိဒီးဖဲတပျံၤလီၤနီၤ. မ့ၢ်လီၤပှ့ၤန့ၢ်တၢ်ကူတၢ်ကၤ ဘၣ်ဆၣ်သနာ်က့ဆိကမိၣ်အခိၣ်တီန့ၣ်ဒုးကပှ့ၤန့ၢ်ဝဲဒီး တၢ်ခဲဒုးဟးလီၤလံလီၤ ပှၤဆိကမိၣ်တဘၣ်လၢၤဘၣ်လီၤန့ၣ် တၢ်ယဟ့ၣ်ယမိၢ်တဘၣ်လၢၤဘၣ်နီၤ. အခိၣ်ဃိန့ၣ်ဒီး ယကဘၣ်ဟ့ၣ်ယမိၢ်တၢ်မနုၤလဲၣ်. လီၢ်ခံန့ၣ် အဝဲပှ့ၤန့ၢ်ဝဲဒၣ်ခဲလၢာ်ခဲဆ့ဘျီန့ၣ်ဘျီန့ၣ် အဝဲပာ်ဖှိၣ်က့ၤဝဲဘျီန့ၣ် ပှၤတ့န့ၢ်ဝဲ ဒၢတခါန့ၣ် လၢသးဝီကၠးခိဖိတခါန့ၣ် ပှၤကျးထီၣ်ဝဲသ့မးနီၤ. ဒီးအဒၢတခါန့ၣ် ပှၤကျးထီၣ်ဝဲဂ့ၤဂ့ၤဘၣ်ဘၣ်နီၤ. မၤဝဲဒၣ်ဃ့ဃီဒီဖိနီၤ. ဖဲန့ၣ်ဘျီန့ၣ်ဒီး အဝဲကၠီထီၣ်ဝဲဒၣ်ဝဲန့ၣ်လီၤ. အဝဲကၠီထီၣ်ဝဲန့ၣ်လီၤဒီး အဝဲ လဲၤတဲဘၣ်ဝဲဖုသးပှၢ်သ့ၣ်တဖၣ်န့ၣ် ဒီပုၢ်ဒီဝဲၢ်လီၤ. ဖဲန့ၣ် အဟံၣ်ခိၣ်ဟံၣ်ဃၢၤဖိဒိၣ်ကၢ်လံၤသ့ၣ်တဖၣ်န့ၣ်လီၤ. အဝဲ တဲဝဲဒၣ်ယကက့ၤလီၤလၢယဒူယသဝီ ယဟဲမၤလိတၢ်ဒီးနံၣ်ယံာ်လါအါလံအဃိန့ၣ် ယမိၢ်နာ်က့သ့ၣ်မ့ၢ်အိၣ်ဆိးမၤအီၣ်သးဒ်လဲၣ် ယတသ့ၣ်ညါက့ဘၣ်. ဒီးမ့ၢ်ကၠီမုၢ်ဒုးအီၤဒီး ယသးကဟဲထီၣ်ကိးအီၤလၢခူပူၤဝ့ၢ်ပူၤအံၤနီၤ. ဖဲန့ၣ်ဘျီဒီး ပိာ်မုၣ်ဖိလံနၤဝဲန့ၣ်က့ၤနီၤ က့ၤလီၤကၠီဝဲဒီးတၢ်ဟ့ၣ်ဖိန့ၣ် ဒီးထီၣ်ကါလီၤဒီးက့ၤ က့ၤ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  အသဝီန့ၣ် ကးကျဲတဖျိဒီးဘၣ်ဒီးအိၣ်ဒီးလ့ၣ်ကျိၤလီၤနီၤ. ဖဲန့ၣ်က့ၤ တုၤဖဲတၢ်ခိၣ်ထီလီၤန့ၣ် ဘၣ်ဒၢးထီၣ်က့ၤလ့ၣ်ဖဲန့ၣ် အဝဲဒၢးထီၣ်လ့ၣ်လီၤဒီးက့ၤနီၤ က့ၤက့ၤက့ၤလီၤတုၤဝဲလၢအဒူအသဝီန့ၣ် အဝဲက့ၤတုၤဝဲလၢအဒူအသဝီလီၤဒီး ကွၢ်နီၣ်အဒူအသဝီဘိတဘၣ်လၢၤဘၣ်ဃီ ကွၢ်နီၣ်ဟံၣ်အဃီဘိတဘၣ်လၢၤဘၣ်ဃီနီၤ. ဘၣ်မနုၤအဝဲလဲၤမၤလိတၢ်န့ၣ်ဒုး ကပူၤကွံာ်လၢအနံၣ်ဒီးဆံညါနီၤ. ဘျီဒီးအဝဲကွၢ်နီၣ်အမိၢ်ဘိတဘၣ်လၢၤ အမိၢ်န့ၣ် လၢန့ၣ်ဟီန့ၣ် အဝဲတၢ်ဆိးက့အီၣ်ပၠးဖဲန့ၣ်ဘျီဒီး မ့ၢ်ဝံၤဘျီဒီး လီၤဃိၣ်လီၤဃဲဒီးဖဲန့ၣ် မ့ၢ်ဝံၤဘျီဒီး ခိၣ်ဆူၣ်အီၤဒီးဝါထီၣ် မ့ၢ်လီၤဒူဟံၣ်သ့ၣ်အီၤလီၤပှီၢ်ထီၣ် မ့ၢ်လီၤဒူသဝီစ့ၢ်ကီးန့ၣ် ပှၤဟံၣ်အါထီၣ်နီၤ. ဖဲန့ၣ်လီၤန့ၣ် အဝဲကွၢ်နီၣ်အမိၢ်ဘိတဘၣ်လၢၤလီၢ်ခံလီၤဒီး အမိၢ်န့ၣ်ထံၣ်ထီၣ်ဖုးအီၤဒီးထံၣ်ဃီန့ၣ် မ့ၢ်အသူၣ်ဘၣ်ဒိသးဘၣ်ဒိ အသူၣ်ခုသးခုဃီထံၣ်ဃီန့ၣ် အဖိမုၣ်န့ၣ်ဟဲက့ၤန့ၣ် ဆှုဆှုဘှဲဘှဲ အဖိမုၣ်န့ၣ် ဟဲက့ၤဝဲဒၣ်န့ၣ် ဖျါကဆှဲကဆှီဖိနီၤ လီၤဂာ်ဒ်သိးပှၤကူၣ်ဘၣ်ကူၣ်သ့တဂၤအသိးန့ၣ် ဟဲက့ၤဘျီဒီး ဖဲန့ၣ်ဘျီဒီး ပှၤ အမိၢ်န့ၣ်ထံၣ်ထီၣ်အဖိမုၣ်န့ၣ်ဘျီန့ၣ် ဘျီဒီး အဝဲတပာ်ဖျါတၢ်ဟ့ၣ်ဒံးဘၣ် ပှၤထံၣ်အမိၢ်န့ၣ် မ့ၢ်ဟ့ၣ်လီၤဝဲအမိၢ်တဘျီဃီဒီး အမိၢ်သးဘၣ်ဒိဒီးယံၤလီၤဒီး အမိၢ်တၢ်ဆါကထီၣ်မးဘၣ်ယိၣ်န့ၣ် ဖဲန့ၣ်ဘျီ အဝဲ အမိၢ်န့ၣ် တဲသကိးဒီးအီၤ တဲသကိးဒီးအီၤလီၤ အဝဲတဲသကိးဒီးအမိၢ်န့ၣ် ဒီးအဝဲစံးဘျုးစံးဖှိၣ်က့ၤအမိၢ်လီၤ မ့ၢ်ဝံၤလီၤဒီးအဝဲ ဖဲအဒူအသဝီပူၤန့ၣ်ဒုး အဝဲကိးဖှိၣ်န့ၢ်ဝဲပှၤဒူဖိသဝီဖိသ့ၣ်မ့ၢ်ဂ့ၤ ကိးန့ၢ်ဝဲသရၣ်သမါသ့ၣ်ဂ့ၤ ဒီးဖဲန့ၣ်ကဟဲ ဘူၣ်သကိးဘါသကိးဒီးအီၤမးဖဲန့ၣ် ဘျီန့ၣ်ဘျီဒုး အဝဲကိးဘူၣ်ထူဘါယွၤဝဲဒၣ် ဖဲန့ၣ်လီၤန့ၣ် အဝဲမၤဘူၣ်မၤတီၢ်ဝဲဒၣ်နီၤ. ဖဲန့ၣ်အမိၢ်လၢညါခါဒီး အမိၢ်မၤဘူၣ်မၤတီၢ်န့ၢ်နီတဘျီဘၣ်နီၤ. ဘၣ်ဆၣ်သနာ်က့န့ၣ် အမိၢ်န့ၣ်သိၣ်လိတၢ်ကတိၤတဖျၢၣ်လၢ ဖိမုၣ်ဖဲန့ၣ်အိၣ်နစိၤနလဲၤနက့ၤသးပ့ၤနီၣ်သူသးပ့ၤနီၣ်ယွၤတဂ့ၤနီၤ. ဖဲန့ၣ်ဘျီဒီး အဖိမုၣ်ဖိန့ၣ်ဒုး ကွဲဘူၣ်ကွဲဘါဘုၣ်အီၣ်ဘုၣ်အီၣ်ဘါပှၤညီဒ်သိးလၢပှၤကျိၣ်အိၣ်စ့အိၣ်တဂၤအသိးန့ၣ်ဒီး ပှၤအမိၢ်န့ၣ်အမဲာ်ထံလီၤက့နီၤ. ဘၣ်ဆၣ်သနာ်က့ဒီး အဝဲအိၣ်သကိးဝဲဒီးအမိၢ်ဖဲန့ၣ်, ဒီးဖဲန့ၣ်အဝဲအိးထီၣ်ကဒါကၠိန့ၣ် အတီၤထီထီၣ်ကဒါက့ၤက့နီၤ. အတီၤထီထီၣ်ကဒါဘျီဒီး အဝဲ ကိးနမါလီၤန့ၣ် အဝဲသကိးသရၣ်သ့ၣ်မ့ၢ်ဂ့ၤဒီး ပှၤသူၣ်ဒိၣ်ထီၣ်က့ၤကၠိသ့ၣ်တဖၣ်န့ၣ်မ့ၢ်ဂ့ၤနီၤ. ပှၤသူၣ်ဒိၣ်ထီၣ်က့ၤကၠိ ကၠိန့ၣ် အိၣ်တုၤဝဲဖဲန့ၣ် အိၣ်တုၤကဒါက့ၤလၢဃိးတီၤနီၤ. အိၣ်တုၤလၢဃိးတီၤ အိၣ်တုၤလၢဃိးတီၤဘျီဒီး အဝဲမၤဝဲ ဂုာ်ကျဲးစၢးမၤဝဲလၢအဂ့ၤကတၢၢ်န့ၣ်နီၤ. ကိၣ်ဃိန့ၣ်ဒီး လၢလီၢ်ခံန့ၣ် ဖဲသဝီပူၤဝဲန့ၣ်ဒီး ကၠိန့ၣ်တီၤထီက့ၤ လီၢ်ခံလီၢ်ခံန့ၣ် အိၣ်တုၤက့ၤလၢအတီၤတဆံစ့ၢ်ကီးလီၤ. အခိၣ်ဃိန့ၣ်ဒီး လၢအဝဲဒၣ်န့ၣ် ပမ့ၢ်ဘၣ်တဲန့ၣ် လၢတပာ်သူၣ်ပာ်သးဘၣ်အပူၤန့ၣ်နီၤ, ဖဲအဝဲကဲထီၣ်ဘၣ်က့ၤဝဲပှၤလုၢ်ဒိၣ်ပှ့ၤဒိၣ်ဖဲသဝီပူၤဝဲဆၢကတီၢ်န့ၣ် အဝဲ တၢ်ဘိၣ်ဖိတဘိၣ်န့ၣ်ဒီး အမိၢ်န့ၣ်အိၣ်မူဒ်န့ၣ် အဝဲဟ့ၣ်လီၤဝဲအမိၢ်န့ၣ် တဲဝဲဒၣ်မိၢ်ဧၢ တဲဝဲဒၣ် တၢ်ဘိၣ်တဘိၣ်ယပာ်ဃာ်ယံာ်လံ တဲဝဲဒၣ် ဖဲယဟဲက့ၤသီသီခါဒီး ယဘၣ်ယိၣ်လၢနမဲာ်ထံၣ်လီၤဝဲတၢ်ဘိၣ်ဝဲမ့ၢ်နထံၣ်လီၤမ့ၢ်က့ၤန့ၣ်ဒီး ယဘၣ်ယိၣ်လၢနတၢ်ဆါကထီၣ်မတၤဒုမ့ၢ်ဂ့ၤအဃိန့ၣ် ယတဆၢလၢနလဲၤပူၤကွံာ်ယၤဒံးဘၣ်နီၤ, ယအဲၣ်ဒိးလၢနကထံၣ်ဘၣ်ဒံး အဝဲတၢ်လၢနသူၣ်လီၤနဖျါလီၤ, နကအဲၣ်ဒိးထံၣ်ဘၣ်ဒံး ဒီးနဂံၢ်နဘါလၢနခူၣ်လီၤဘါလီၤသ့ၣ်တဖၣ်အံၤဒီး ဟဲမဲာ်သၣ်န့ၣ်လီၤ. ဖဲဖဲန့ၣ်န့ၣ် အဝဲ ထုးထီၣ်ဟ့ၣ်လီၤဝဲအမိၢ်ဘျီန့ၣ်ဒီး အမိၢ်ကွၢ်လီၤဝဲတထံၣ်အီၤန့ၣ် အမိၢ်ဃဲၣ်လီၤတဘၣ်တၢ်ပှၤချံးဝဲပှၤဘိၣ်ဝဲမူးမူးနီၢ်နီၢ်လီၤ. လီၢ်ခံဘျီန့ၣ်လီၤဒီး အဝဲ ဃဲၣ်လီၤစၢၤဝဲအမိၢ်လီၤဒီး အမိၢ်ထံၣ်လီၤဝဲဒၣ်ဒီးစ့ဖိတဘိၣ်ဖိ, အမိၢ်ထံၣ်လီၤဝဲဒၣ်ဖဲဖိတပျံၤဖိ, ဒီးပသံးဖိတဘိ, ဒီးအဝဲ တၢ်ကူတၢ်ကၤ ဘျီဒီး အမိၢ်ကွၢ်လီၤဒီးအံၤ ဖဲန့ၣ်လီၤန့ၣ် အမိၢ်န့ၣ် အသူၣ်ကးထီၣ်အသးကးထီၣ်ဘျီန့ၣ်ဒီး က့ၤလၢဒၢးခိၣ်ပူၤန့ၣ် ဟီၣ်ခူသူၣ်တဂၤနီၤ. ဖဲဖဲန့ၣ်ဘျီန့ၣ် အဝဲပိာ်မုၣ်ဖိလံနၤဖိဝဲအံၤန့ၣ် ပမ့ၢ်ဘၣ်တဲန့ၣ် အဝဲဘီၣ်ဖိလၢအဝဲဟ့ၣ်လီၤဝဲအမိၢ်တဖျၢၣ်န့ၣ် အမိၢ်ပာ်လုၢ်ပာ်ပှ့ၤဝဲဒီးန့ၣ် အမိၢ်ပာ်ဝဲဂ့ၤမးနီၤ. ဖဲဖဲန့ၣ်န့ၣ် တဘျီဘျီဖဲအဖိမုၣ်လဲၤတၢ်က့ၤတၢ်ဝံၤလီၢ်ခံန့ၣ် အဝဲကုၢ်ထီၣ်ကွၢ်က့ၤဝဲဒၣ် ဘီၣ်ဖိ အဝဲကုၢ်ထီၣ်ဝဲဒၣ်ဘီၣ်ဖိတဖျၢၣ် ဖဲဝဲထံၣ်ဝဲဒၣ်အဆၢကတီၢ်န့ၣ် ယသးဖိအံၤန့ၣ် ခီဖျိယပာ်ယသးဖိလဲၣ်လဲၣ် ဒီးသးဒိၣ်က့ၤလဲၣ်က့ၤအခိၣ်ဃိန့ၣ် အကဆှဲကဆှီက့ၤအခိၣ်ဃိန့ၣ် ပထံၣ်ဘၣ်က့ၤဝဲဒၣ်တၢ်လၢ အဝဲပတဆၢမုၢ်လၢ်ဘၣ်အံၤန့ၣ်လီၤ. အခိၣ်ဃိန့ၣ် မ့မ့ၢ်ဘၣ်တဲန့ၣ် ဒီပုၢ်ဒီဝဲၢ်သ့ၣ် ယနာ်လၢပူဖိဝဲအံၤ ကကဲထီၣ်ဘၣ်ဝဲဒၣ်သုတၢ်ဒိတၢ်တဲာ်တမံၤမံၤတလၢခါခါန့ၣ်လီၤ. ပမ့ၢ်ဘၣ်ကွၢ်က့ၤ ပိာ်မုၣ်ဖိ ခံဂၤအံၤ အဂ့ၢ်အကျိၤ န့ၣ်ဒီး တၢ်ဂ့ၢ်ခံခါဖိအံၤဒုး ယနာ်လၢကကဲထီၣ်ဝဲဒၣ်ပတၢ်မၤလိမၤဒိးတခါခါန့ၣ်လီၤ. တၢ်လၢပှၤကညီန့ၣ် ပဘၣ်အိၣ်ဒီးပဖီတၢၣ်, ပဘၣ်အိၣ်ဒီးပတၢ်မုၢ်လၢ်, ပဘၣ်တၢ်ကွၢ်ကၠိ, ပဘၣ်အိၣ်ဒီးတၢ်ဂုာ်ကျဲးစၢးဟ့ၣ်လီၤသး, ဒီးတကးဒံးဘၣ်လၢအကျါန့ၣ် ပဘၣ်အိၣ်စ့ၢ်ကီးဒီးပတၢ်စူၢ်တၢ်နာ်, ဒီးပကဘၣ်အိၣ်စ့ၢ်ကီးဒီး ပတၢ် လဲၤတၢ်က့ၤတၢ် ပတၢ်ကွဲမုာ်ထူကွဲမုာ်ယွၤစ့ၢ်ကီးန့ၣ်လီၤ. ခီဖျိလၢပိာ်မုၣ်ဖိ လံဒၤဝဲအံၤန့ၣ် အိၣ်ဒီးတၢ်ဂုာ်ကျဲးစၢးအခိၣ်ဃိန့ၣ်ဒီး လီၢ်ခံကတၢၢ်န့ၣ် ကဲထီၣ်ဝဲပှၤလုၢ်ဒိၣ်ပှ့ၤဒိၣ်လၢသဝီဖိတဖျၢၣ်အပူၤန့ၣ်လီၤ. ဒီးအဝဲ အမိၢ်စ့ၢ်ကီးမ့ၢ်ဝဲဒၣ်မိၢ်တဂၤလၢ သ့ပာ်တဒၢကွံာ်တၢ်ကီတၢ်ခဲလၢဖိတဖၣ်အမဲာ်ညါ, ဒီးသ့ဟ့ၣ်ဂံၢ်ဟ့ၣ်ဘါဖိ သ့တခူထီၣ်အဖိလၢ အတၢ်မၤလိမၤဒိးအခိၣ်ဃိဒီး လီၢ်ခံန့ၣ် ဖိဝဲအံၤကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢသဝီဝဲအပူၤန့ၣ်လီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ် ပကမ့ၢ်သကိးမိၢ်လၢအဂ့ၤ, ပကမ့ၢ်သကိးပၢ်လၢအဂ့ၤ, ဒီးတၢ်ကီတၢ်ခဲလၢပကဘၣ်ကွၢ်ဆၢၣ် ပကဘၣ်ခီဖျိန့ၣ်ဒီး အဝဲပကဘၣ် အဝဲ ပတဘၣ်တဲဖျါပဒံၣ်ပဖိခဲလၢာ်ဘၣ်. အခိၣ်ဃိန့ၣ် ဒီးပမ့ၢ်ဘၣ်ကွၢ်က့ၤ ပူဖိဝဲအံၤဒုး လၢယဂီၢ်ဒုးကဲထီၣ်န့ၢ်ဝဲယတၢ်မၤလိမၤဒိး လၢပူဖိအဝဲအံၤကဲထီၣ်န့ၢ်ဝဲဒၣ်ယတၢ်ဒိသူၣ်ဒိသးဒိၣ်မးလီၤ. အခိၣ်ဃိန့ၣ် အဝဲ ပှၤသးပှၢ်တဲဝဲ ပမၤတၢ်ဂ့ၤန့ၣ် ပသးတလီၤဘှံးတဂ့ၤ. ပမ့ၢ်တလီၤဘှံးဘၣ်န့ၣ်ဒီး အဝဲမုၢ်ကဝဲၢ်တနံၤန့ၣ်ဒီး ပကအီၣ်ဘၣ်အသူးအသၣ်လၢအဂ့ၤန့ၣ်လီၤ. ဒီးပှၤသးပှၢ်တဲဝဲစ့ၢ်ကီး ကိးမ့ၤန့ၢ် အီၣ်ဘၣ်မ့ၤမံၤ, ကိးထံန့ၢ်အီဘၣ်ထံဆံး. ပှၤသးပှၢ်တဲဝဲစ့ၢ်ကီး တၢ်အဝံၣ်န့ၣ် အိၣ်လၢတၢ်အကီလီၤ. ဖီအဂ့ၤန့ၣ် အိၣ်လၢသ့ၣ်ထီလီၤ. အခိၣ်ဃိန့ၣ် မ်ယွၤကဆိၣ်ဂ့ၤက့ၤ ပှၤဒိကနၣ်တၢ်ဖိကိးဂၤဒဲး, မ်ယွၤကအံးထွဲကွၢ်လီၤသု လၢသုတၢ်လဲၤတၢ်က့ၤ သုတၢ်ဖံးတၢ်မၤ သုတၢ်အိၣ်တၢ်ဆိးတပူၤလၢ်လၢ်န့ၣ်တက့ၢ်. ဒီးသုဂဲၤဆၢထၢၣ်ဆ့ၣ်နီၤမ့ၢ်ဂ့ၤ, သုဖံးသုမၤတမံၤလၢ်လၢ်မ့ၢ်ဂ့ၤ, ခီဖျိလၢသုဒိကနၣ်ဘၣ်ဝဲဒၣ်ယတၢ်တဲဖိအံၤဒီး ယနာ်လၢ ကစၢ်ယွၤကအံးထွဲကွၢ်လီၤသုဆူအတၢ်ဖံးတၢ်မၤန့ၣ်လီၤ. တၢ်ဘျုး.